ပကတဲဘၣ်ဃးဒီးတၢ်ဂ့ၢ်ခိၣ်တီလၢမ့ၢ်ဝဲ ဃုကစၢ်ယွၤအမဲာ်နီၤ, ဖဲ 2 ကရံၣ်သူး ခိၣ် 7 ဆၢဖိ 14 န့ၣ်, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဖဲကစၢ်ယွၤတဲဒၣ်ဃုယမဲာ်, ပှၤအါမးန့ၣ် ဃုကစၢ်ယွၤအစု, တဃုကစၢ်ယွၤအမဲာ်ဘၣ်. ကီၤလၤဝါကျိာ်တဲဒၣ် seek his hand, not his face. ကစၢ်ယွၤန့ၣ် အဲၣ်ဒိးမၢပှၤဃုဆိလၢအမဲာ်, ဘၣ်မနုၤအဃိ ပတဘၣ်ဃုဆိလၢကစၢ်ယွၤအစုလဲၣ်. အခီပညီကဲ, အခီပညီ ကစၢ်ယွၤန့ၣ် အဲၣ်ဒိး လၢအသးပူၤန့ၣ် ထီဘိထီဘိအဲၣ်ဒိးဘှီထီၣ်က့ၤပှၤ, အဲၣ်ဒိးမၤဘျါက့ၤပှၤနီၤ, ဟ့ၣ်ပှၤတၢ်ဂံၢ်တၢ်ဘါ, restored မၤဘၣ်လီၢ်ဘၣ်စးကဒါက့ၤ တၢ်လၢအပူၤကွံာ် လၢတဲမုၢ်တဲဖးသ့ၣ်တဖၣ်န့ၣ် လၢနတၢ်အိၣ်မူအပူၤန့ၣ် အဲၣ်ဒိးဟဲက့ၤထီဘၣ်လီၢ်ဘၣ်စးက့ၤဝဲ, ဒ်သိးခွးတဘ့ၣ်မ့ၢ်လီၤတဲာ်တဲဖးက့အခီမတၤန့ၣ် ဟဲက့ၤထီဘၣ်လီၢ်ဘၣ်စးက့ၤဝဲ. နာ်က့ဒီးကစၢ်ယွၤန့ၣ် အအဲၣ်ဒိးမၢနဃုအမဲာ်, အအဲၣ်ဒိးမၤစၢၤနၤတၢ်, အအဲၣ်ဒိးဟ့ၣ်နၤတၢ်မၤစၢၤနၤ, အဲၣ်ဒိးမၢနဃုလၢအမဲာ်ဟီ, တမ့ၢ်လၢဃုလၢအစုဘၣ်. နမ့ၢ်ဃုလၢအစုန့ၣ် အလီၤသးကဲကဲ, နဃုဝဲဒၣ် အလီၤဆီလိာ်သးဒ်နီၤ, နဃုဝဲဒၣ် တၢ်ကူစါယါဘျါ, ဒီးနဃုဝဲဒၣ် ပှၤလၢအမၤဘျါနၤတဂၤန့ၣ် အလီၤဆီဒံး, နဃုဝဲဒၣ် တၢ်မၤစၢၤတခါန့ၣ် ဒီးနဃုဝဲဒၣ်ပှၤလၢအမၤစၢၤနၤတဂၤန့ၣ် လၢအနီၢ်ကစၢ်တဂၤန့ၣ်, နတဃုဝဲဒၣ်တၢ်တခါန့ၣ်ဘၣ်, နဃုဝဲဒၣ်လၢအနီၢ်ကစၢ်တဂၤန့ၣ်, ပှၤလၢအမၤစၢၤနၤတဂၤန့ၣ်, ပှၤလၢအမၤဘျါနၤတဂၤန့ၣ်, အါစုအါဘျီ ပှၤဃုလၢကစၢ်ယွၤအစု, နာ်က့ပှၤတနီၤဃုဝဲဒၣ်ကစၢ်ယွၤအမဲာ်ဘၣ်. အဃိန့ၣ် ပှၤဃုကစၢ်ယွၤအမဲာ်န့ၣ် ခီပညီကဲလဲၣ်, ပကတဲနၢ်ပၢၢ်အါထီၣ်တနံၤညါအံၤနီၤ, ပကစးဖးဒီးလံာ်စီဆှံတဆၢညါအံၤ, ဒီးဃၣ်ကဒါက့ၤအသးလၢအကျဲ အအၢ အအိၣ်ဒီး, ယဖးဒၣ်ကမၣ်စဲးဖိ, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်ဒီးပျၢ်အတၢ်ဒဲးဘးဒီးမၤဘျါက့ၤအထံအကီၢ်လီၤ. ပကဖးတဘျီဒီး, 2 ကွဲးနီၣ်တၢ်ခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်က့ၤကဒါ, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. မၤဘျါက့ၤအထံအကီၢ်လီၤ. Restored, မၤဘျါက့ၤဝဲဒၣ် အထံအကီၢ်, မၤဘျါက့ၤဝဲဒၣ် ဟံၣ်ဖိဃီဖိ, မၤဘျါက့ၤဝဲဒၣ် restore နီၤ, ခီပညီ မၤဘၣ်လီၢ်ဘၣ်စးက့ၤဝဲဒၣ်အတၢ်ဖံးတၢ်မၤ, တၢ်အိၣ်ဆူၣ်အိၣ်ချ့, ဟံၣ်ဖိဃီဖိ, တၢ်အိၣ်ဖှိၣ်ဝဲန့ၣ်, တၢ်လီၢ်ဝဲန့ၣ်, ထံကီၢ်ဝဲန့ၣ်, ဒီးကယဲၢ် area တၢ်တမံၤမံၤလၢပတၢ်အိၣ်မူအပူၤ, ကစၢ်ယွၤမၤဂ့ၤဝဲသ့. နာ်က့ဟီဒီး ပကဘၣ်မ့ၢ်ပှၤလၢဃုဝဲဒၣ်ကစၢ်ယွၤအမဲာ်, ယအဲၣ်ဒိးဟ့ၣ်တၢ်အဒိယဲ, ဒ်သိးနထံၣ်ဘူးယၤလၢ မိၢ်ပၢ်တနီၤန့ၣ်, အဖိလံၤ ယထံၣ်လၢညါ ပှၤသးပှၢ်အိၣ်တဂၤ, ပှၤသးပှၢ်အိၣ်တဂၤခံဂၤ, ဒီးအဖိအလံၤန့ၣ်န့ၣ် ဟဲကနၣ်ဃုာ်အီၤန့ၣ် ကအိၣ်လီၤတဒူၣ်လီၤနီၤ, လၢအဂၤဒူၣ်န့ၣ် မ့ၢ်လဲၤဖဲလဲၣ်သ့ၣ်ညါလၢၤဘၣ်, လဲၤလၢဝ့ၢ်ဂၤ လဲၤအိၣ်ဖဲလဲၣ်နီၤ, တဟဲနီတဘျီဘၣ်, တဟဲကနၣ်ဃုာ်အမိၢ်အပၢ်နီတဘျီဘၣ်, ဘျီဒုးလၢခံလီၤဒုး လၢအနံၣ်နံၣ်နံၣ်နီၤ တဟဲကနၣ်ဃုာ်နီတဘျီဘၣ်. နာ်က့ အိၣ်လီၤ အဖိအိၣ်လီၤတဂၤလီၤလၢဟဲကွၢ်ထွဲဒၣ်အမိၢ်အပၢ်အဖိတဂၤန့ၣ်, လၢခံလီၤဒုး ပှၤသးပှၢ်တဂၤအံၤသံ, သံလီၤဒုး တၢ်ထူးတၢ်တီၤလၢအိၣ်တီၢ်ဒုး ပာ်ဃာ်န့ၢ်ဝဲဒၣ်အဖိလၢတၢ်ဟဲကွၢ်ထွဲအီၤတဂၤန့ၣ်, တၢ်ပာ်ဃာ်န့ၢ် တၢ်ဟ့ၣ်လီၤက့ၤဒၣ်က့ၤအီၤ, လၢအဂၤဒူၣ်လဲၤဖဲလဲၣ်ပတယာ်တဘၣ်လၢၤဘၣ် တဟဲနီတဘျီ, တဟဲအိၣ်သကိးအမိၢ်အပၢ်နီတဘျီ. ကစၢ်ယွၤန့ၣ်န့ၣ် အအဲၣ်ဒိးမၢဝဲဒၣ်နဟဲဟးအိၣ်သကိးနီၤ, အလီၤဆီလိာ်သးဒ်သိးနလဲၤ ဖိတနီၤန့ၣ် ဟဲလၢမိၢ်ပၢ်အိၣ်, မိၢ်ပၢ် ယလိၣ်တၢ်တခါအံၤ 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 ဘျီပံၤဖိလၢဒုး အိၣ်မူဒံးအကျိာ်လီၤ. မိၢ်ပၢ် ယလိၣ်တၢ်တခါအံၤ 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 မၤစၢၤယၤတၢ်တခါအံၤ မၤစၢၤယၤတၢ်တခါအံၤ, ဒီး အတဘၣ်နီတမံၤဘၣ်, မိၢ်ပၢ်န့ၣ်မၤစၢၤမုာ်လီၤ. နာ်က့အလီၤဆီလိာ်သးဒ်လၢဖိလၢအကျါတဂၤမ့ၢ်တဲဒၣ် မိၢ်ပၢ်, ယဟဲဟးအိၣ်သကိးနၤန့ၣ်ဧါ တဟါညါအံၤ, မိၢ်ပၢ်, ယအဲၣ်နၤဒိၣ်မး ယသ့ၣ်နီၣ်နၤဒိၣ်မး, ယအဲၣ်ဒိးဟဲဟးအိၣ်သကိးနၤတဟါညါအံၤ အဲၣ်ဒိးဟဲကၠီၤဒုးအီၣ်နၤတၢ်အီၣ်, ပကအီၣ်သကိးဒၣ်, မိၢ်ပၢ်ကတိၤဘၣ်ကလဲၣ် အလီၤဆီလိာ်သးဒ်နီၤ တၢ်ခံမံၤန့ၣ်, အကဲဝဲဒၣ် တၢ်ရ့လိာ်သး တၢ်ညီနုၢ်လိာ်သး, intimacy တဲဝဲဒၣ်, တၢ်လၢ အဃိန့ၣ်န့ၣ် ကစၢ်ယွၤန့ၣ်န့ၣ် အအဲၣ်ဒိးတိၢ်ဘၣ်ကန့ၣ်စ့ၢ်ကီးလီၤ. တမ့ၢ်ထဲလီၤလၢပဟဲလၢပဃ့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 တၢ်ဒီး ပဃ့တၢ်ဒီးန့ၣ်န့ၣ် တဘၣ်နီတမံၤဘၣ်. နာ်က့လၢပတၢ်ရ့လိာ်သးဒီး ပၢ်ကစၢ်ယွၤ အဝဲအအဲၣ်ဒိးရ့လိာ်သးဒီးပှၤ ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်လၢအရ့ဒိၣ်ကတၢၢ်လၢနတၢ်အိၣ်မူပူၤန့ၣ်န့ၣ် အဲၣ်ကစၢ်ယွၤလၢနသူၣ်ကံၢ်နသးလဲ, အဲၣ်ကစၢ်ယွၤလၢနသူၣ်ကံၢ်နသးလဲ. အဃိန့ၣ် တၢ်လၢ တၢ်အဲၣ်ကစၢ်ယွၤန့ၣ်န့ၣ် ယအဲၣ်ဒိးနီၤဖးအီၤသၢပတီၢ်, တၢတပတီၢ်န့ၣ် intimacy, intimacy န့ၣ် ခီပညီ တၢ်အိၣ်ဘူးဘူးတံၢ်တံၢ်ဒီးပှၤတဂၤဂၤ, တၢ်ရ့လိာ်သးဘူးဘူးတံၢ်တံၢ်, တၢ်ညီနုၢ်အိၣ်ဘူးလိာ်သး, တၢ်ညီနုၢ်ထံၣ်ညီနုၢ်လိာ်သး, တၢ်ဘူးဘူးတံၢ်တံၢ်ညီနုၢ်ထံၣ်ညီနုၢ်လိာ်သး. အဃိန့ၣ် နတၢ်ဆၢကတီၢ်ဒီးကစၢ်ယွၤန့ၣ် ကဘၣ်အိၣ် ကိးနံၤဒဲးန့ၣ် နဘၣ်လဲၤဟးအိၣ်သကိးကစၢ်ယွၤကိးနံၤဒဲး, လဲၤဟးအိၣ်သကိးကလဲၣ်, နဘၣ်တၢ် နဘၣ်ပာ်ပနီၣ်ဆိတၢ်ဆၢကတီၢ်, အဝဲဒၣ် ပှၤတနီၤမၤဝဲဖဲဂီၤခီ 4 နၣ်ရံၣ်, ပှၤတနီၤဂီၤခီ 5 နၣ်ရံၣ်, ပှၤတနီၤမၤဝဲလၢမုၢ်ဆါခီမုၢ်ဃ့လီၤ, ပှၤတနီၤမၤဝဲလၢဟါလီၤခီ, တဘၣ်နီတမံၤဘၣ် လၢနတၢ်ဆၢကတီၢ်ဒၣ်ဝဲ နဘၣ်ကွၢ်နဖိ, နဘၣ်လဲၤမၤတၢ်, နဘၣ် တၢ်တခါခါ ဘၣ်ဆၣ်ဒီး တုၤလၢနပာ်ပနီၣ်တၢ်ဆၢကတီၢ်ဝဲန့ၣ်လံဘျီဒုန့ၣ်န့ၣ် တၢ်လၢအဂုၤအဂၤဟဲဟံးန့ၢ်အလီၢ်တန့ၢ်လၢၤဘၣ်. တၢ်ဝဲန့ၣ်ကဲဒၣ် နီၣ်ဂံၢ်တၢလံ. နပာ်အီၤလၢနီၣ်ဂံၢ်တၢလၢနတၢ်အိၣ်မူပူၤ, နပာ်ကစၢ်ယွၤလၢနီၣ်ဂံၢ်တၢ. တၢ်ဆၢကတီၢ်ဝဲန့ၣ်န့ၣ် ယ appointment, ယတၢ် ယကဘၣ်လဲၤထံၣ်လိာ်သးဒီးကစၢ်ယွၤ, ယဘၣ်လဲၤဟးအိၣ်သကိးကစၢ်ယွၤ, ယဘၣ်လဲၤရ့လိာ်သးဒီးကစၢ်ယွၤ. အဃိန့ၣ် တဘျီတခီၣ် ပတဲလၢအ့ ဂီၤခီ 4 နၣ်ရံၣ်ဂဲၤထၢၣ်တကဲဘၣ်, တၢ်မုၢ်တၢ်ဟးဂီၤတၢ်, ဒီးဖဲမဟါယတဲသကိးဒီးယမါ ဒီး လၢအပူၤကွံာ်ပက့ၤလီၤဟးလၢ ကီၢ်လၢအဂၤတဘ့ၣ်ဒီး ကဘီယူၤယူၤလၢဂီၤခီ 2 နၣ်ရံၣ်ဧါ, ဘျီဒီး ပမံလၢ 11 နၣ်ရံၣ် ပမံဘၣ်လီၤ 1 နၣ်ရံၣ်တခီ 2 နၣ်ရံၣ်ယါန့ၣ်လီၤ. ဒီးပဂဲၤထၢၣ်ဒီး နီၢ်မ့ၢ်မူနၢ်မူနၢ် ပနီၣ်ထီၣ်ကါလဲၤ လဲၤတုၤ လဲၤဘၣ်ဆၢဘၣ်ကတီၢ်ကနၤလီၤ, ပလဲၤချုးန့ၢ်ကဘီယူၤတဘ့ၣ်န့ၣ်ကနၤလီၤ. ဘၣ်မနုၤအဃိလၢ ပလဲၤချုးန့ၢ်ကဘီယူၤတဘ့ၣ်န့ၣ်လဲၣ်, ပမံဘၣ်လီၤ 1 နၣ်ရံၣ်ဘျဲၣ်လီၤ. နပလဲၤန့ၢ်ဆိတုၤလၢတုၤလီၤ, ဘၣ်မနုၤအဃိလဲၣ် ခီဖျိလၢ ပပာ်ဝဲဒၣ်လၢတၢ်ဂ့ၢ်တခါအံၤန့ၣ် နီၣ်ဂံၢ်တၢ အရ့ဒိၣ် ပတပျးတန့ၢ်ဘၣ်. အဃိန့ၣ် ပလဲၤတုၤမ့ၢ်န့ၣ်, ဘၣ်မနုၤအဃိ ဃုာ်ဒီးကစၢ်ယွၤန့ၣ် ပမၤယါန့ၣ်တန့ၢ်လဲၣ်. အဃိန့ၣ် ဆၢကတီၢ်လၢနပာ်ပနီၣ်ဝဲန့ၣ်န့ၣ် ခ့ နၣ်ရံၣ်ဝဲန့ၣ်လံ, ကိးနံၤဒဲးန့ၣ်န့ၣ် နၣ်ရံၣ်ဝဲအံၤ ဆၢကတီၢ်ဝဲအံၤ ယဘၣ်ထံၣ်လိာ်သးဒီးကစၢ်ယွၤ, ယဘၣ်ရ့လိာ်သးဒီးကစၢ်ယွၤ, ဒီးအန့ၣ်လၢနပာ်လၢ priority လီၤ, နပာ်လၢတၢ်ဂ့ၢ်မိၢ်ပှၢ်လီၤအဃိန့ၣ် အရ့ဒိၣ်လၢ နကမံဆိဧါ, နကကတီၤဆိကသး, နကမံဆိ နၣ်ရံၣ်ဝဲန့ၣ် နကဘၣ်ဂဲၤထၢၣ်မတၤမတၤ, ဒီးနသူတၢ်ဆၢကတီၢ်ဒီးနအိၣ်လၢအကလုၢ်ကထါအပူၤ, ဒီးနဆ့ၣ်နီၤ, ဒီးနကနၣ်အီၤ, နအဲၣ်ဒိးထံၣ်ကစၢ်ယွၤကတိၤတၢ်နၤခီဖျိလၢအကလုၢ်ကထါအပူၤအိၣ်မတၤလဲၣ်, နဂံၢ်ထီၣ်ဆိကမိၣ်ထီၣ် ဆ့ၣ်နီၤဒီးဂံၢ်ထီၣ်ဒီးဆိကမိၣ်ထီၣ် အတၢ်မၤဂ့ၤလၢနတၢ်အိၣ်မူအပူၤ ဒီးစံးဘျုးအီၤ ကတိၤတၢ်ဒီးစံးဘျုးအီၤ တၢ်လၢအမၤဂ့ၤလၢနတၢ်အိၣ်မူပူၤ ဂံၢ်ထီၣ်တခါတခါတခါ, သးဝံၣ်စံးထီၣ်ပတြၢၤအီၤ, ဒီးနအိၣ်လၢအကလုၢ်ကထါအပူၤ ဒီးနကနၢ်ဟူအကတိၤတၢ်ဒီးနၤစ့ၢ်ကီး တၢ်လၢ intimacy တၢ်ရ့လိာ်သးဘူးဘူးတံၢ်တံၢ်, တၢ်ညီနုၢ်ထံၣ်လိာ်သး, တၢ်အိၣ်ညီနုၢ်အိၣ်, ပတဲလဲၣ် တၢ်ညီနုၢ်အိၣ်ဘူးဒီးအိၣ်ညီနုၢ်ထံၣ်ညီနုၢ်လိာ်သးန့ၣ် intimacy တၢ်တခါအံၤအကဲထီၣ်သးကသ့အဂီၢ်န့ၣ်န့ၣ် ပှၤတဂၤလီၤတသ့ဘၣ်, ကဘၣ်မ့ၢ်ဒၣ်ပှၤခံဂၤ, ပှၤကဘၣ်အိၣ်ခံပၤ, ပှၤအိၣ်လီၤတပၤန့ၣ် ကဲထီၣ်သးတသ့ဘၣ်. ပှၤအိၣ်ခံပၤန့ၣ်န့ၣ် ပှၤကဘၣ်အိၣ်ခံပၤမး တၢ်တခါအံၤကဲထီၣ်သးသ့, တၢ်ရ့လိာ်သးဘူးဘူးတံၢ်တံၢ် ပကိးလီၤအကျိာ်ဒၣ် intimacy. ဘျီဒုးပှၤခံပၤအံၤ အတၢ်ရ့လိာ်သးန့ၣ်န့ၣ် အကဲဝဲဒၣ်တၢ်ရ့လိာ်သးလၢ အ healthy လၢအအိၣ်ဆူၣ်အိၣ်ချ့ တၢ်ရ့လိာ်သးလၢအဂ့ၤ လၢအန့ၢ်ဂံၢ်န့ၢ်ဘါန့ၣ်န့ၣ် ပှၤခံကပၤန့ၣ်န့ၣ် တၢ်လၢအသးပူၤန့ၣ်န့ၣ် ပဘၣ်ပာ်ဖျါထီၣ်လိာ်သး. ယဟ့ၣ်အဒိ နၤဒီးယၤ, sorry, နၤဒီးယၤဝဲလဲၣ် တဲဒၣ်ကမၣ်တစဲးဖိ, ဟ့ၣ်အဒိ နီၢ်ဒီမါဝၤခံဂၤ တဂၤဂၤလၢမ့ၢ်ပာ်တၢ်လၢအသးပူၤ တပာ်ဖျါလိာ်သးဘၣ်န့ၣ် အတကဲဝဲဒၣ် နီၢ်ဒီမါဝၤဟံၣ်ဖိဃီဖိလၢ အန့ၢ်ဂံၢ်န့ၢ်ဘါ လၢနီၢ်သးတပၤဘၣ်. တဂၤလၢပာ်တၢ်လၢသးပူၤ တဂၤလၢပာ်တၢ်လၢသးပူၤ တတဲထီၣ်ဖျါထီၣ်လိာ်သးပျီပျီရှဲရှဲဘၣ်န့ၣ်န့ၣ် အတကဲတၢ်လၢအဂ့ၤလၢဟံၣ်ဖိဃီဖိအဂီၢ်ဘၣ်. ဒီးဟံၣ်ဖိဃီဖိဝဲန့ၣ်န့ၣ်န့ၣ် တၢ် ပတဲလဲၣ် တၢ်မုာ်တၢ်ခုၣ် ခီပညီတၢ်မၤနၢၤတအိၣ်အါအါဘၣ် လၢဟံၣ်ဖိဃီဖိဝဲန့ၣ်အပူၤ ခီဖျိလၢ တၢ်ရ့လိာ်သး တၢ်လၢတၢ်ရ့လိာ်သးဘူးဘူးတံၢ်တံၢ်န့ၣ်န့ၣ် တၢ်အိၣ်လၢနပူၤန့ၣ် နတဲဖျါထီၣ်သ့လီၤ. နတဲယၤတဲ နတဲဖျါထီၣ် ယၤတဲဖျါထီၣ် တဘၣ်ပာ်ခူသူၣ်တၢ်ဘၣ်. တၢ်ဝဲန့ၣ်န့ၣ် intimacy ကစၢ်ယွၤ အဲၣ်ဒိးမၢပပာ်အီၤလၢနီၣ်ဂံၢ်တၢလၢတၢ်အိၣ်မူပူၤ, ဒီးနီၣ်ဂံၢ်တၢလၢတၢ်အိၣ်မူန့ၣ် ပဘၣ်အဲၣ်ကစၢ်ယွၤ, ကစၢ်ယ့ၣ်ၡူးခရံာ်တဲဝဲဒၣ် အဲၣ်ကစၢ်ယွၤလၢနသူၣ်ကံၢ်နသးလဲ. အဃိန့ၣ်န့ၣ် တချုးလၢ ပကအဲၣ်ကစၢ်ယွၤန့ၣ်န့ၣ် တၢ်ဟးအံၤန့ၣ်န့ၣ် အကဘၣ်အိၣ်နီၤ intimacy တၢ်အိၣ်ဘူးဘူးတံၢ်တံၢ်လိာ်သး တၢ်ရ့လိာ်သးဘူးဘူးတံၢ်တံၢ် တၢ်ညီနုၢ်ထံၣ်လိာ်သး, တုၤလၢတၢ်တခါအံၤပမၤလံဘျီဒုန့ၣ်န့ၣ် ပိာ်ထွဲထီၣ်အခံလၢမတၤလဲၣ်, ယံာ်ထီၣ်ယံာ်ထီၣ်လၢဒုန့ၣ် တဲဒၣ် passion တၢ်အဲၣ်တၢ်တူၢ်ဘၣ်ခီၣ်ဘၣ်ဟဲအိၣ်ထီၣ်, အိၣ်ဒီးတၢ်တူၢ်ဘၣ်ခီၣ်ဘၣ်အိၣ်ထီၣ်, နကွၢ်ပအိၣ်နီၢ်ဒီမါဝၤခံဂၤအံၤ အနံၣ်တဆံဘျဲၣ်, ပအိၣ်တပူၤဃီ, ပရ့လိာ်သးဘူးဘူးတံၢ်တံၢ် ပတဲသကိးတၢ် ကိးနံၤဒဲး ကိးနံၤ ကိးနံၤဒဲး ယံာ်ထီၣ် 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 ယံာ်ထီၣ်, passion နာ်က့ဟဲအိၣ်အါထီၣ် တၢ်တူၢ်ဘၣ်ခီၣ်ဘၣ်လိာ်သးလၢ အဝဲတဂၤအဂီၢ်လၢအံၤတဂၤအဂီၢ်နာ်က့ အယိးထီၣ်တၢ်အဲၣ်အါထီၣ်တၢ်အဲၣ်ဒိၣ်ထီၣ်, ခီဖျိလၢမတၤလဲၣ် ခီဖျိတၢ်အိၣ်ညီနုၢ်လိာ်သး, ဒီး နတၢ်တူၢ်ဘၣ်ခီၣ်ဘၣ်တၢ်အဲၣ်နာ်က့အါထီၣ်ယိးထီၣ်ဘျီဒု တုၤဒၣ်လဲာ်လၢ နလီၤဖးတသ့လၢၤဘၣ်, နမ့ၢ်အိၣ်တဂၤနတူၢ်ဘၣ်အံၤ လီၤဆီနီၤ လီၤဂာ်နအိၣ်တသ့ဘၣ်, ဘၣ်မ့ၢ်လီၤအိၣ်ခံဂၤ နညီနုၢ်ဒီးနၢ်ဟူအကတိၤတၢ်, နညီနုၢ်ဒီးလၢဟါလီၤခီအီၣ်သကိးမ့ၤ, နညီနုၢ်ဒီးလၢ ဟ့ၣ်ကူၣ်ဟ့ၣ်ဖးလိာ်သး, ဟ့ၣ်ထီၣ်လိာ်သးတၢ်ထံၣ်မတၤ, နညီနုၢ်လိာ်သးလၢသးဝံၣ်သကိးတၢ် ရ့လိာ်သး ဖီအီၣ်သကိးတၢ် မၤစၢၤလိာ်သး, ဒီး နညီနုၢ်စ့ၢ်ကီးလၢဆၢကတီၢ်အိၣ်စ့ၢ်ကီးလၢဘၣ်လဲၤခီဖျိတၢ်ဃံးတၢ်စ့ၤ တၢ်ဘၣ်ကိၢ်ဘၣ်ဂီၤ ဒီးတၢ်မဲာ်ထံမဲာ်နိဒီး လၢအသးဘၣ်ဖှီၣ်ဒီးကကတိၤဖျါထီၣ် ဘျီဒုလၢအဝဲတဂၤဒီးကဆ့ၣ်နီၤကနၣ်, ခီပညီနလဲၤခီဖျိဘၣ်တၢ်တပူၤဃီဒီး ပတဲလၢ intimacy တၢ်ရ့လိာ်သးဘူးဘူးတံၢ်တံၢ်န့ၣ် လဲၤဒ်ယံာ်ထီၣ်န့ၣ်န့ၣ် တၢ်ပိာ်ထွဲထီၣ်သးလၢ passion တၢ်အဲၣ်တၢ်တူၢ်ဘၣ်ခီၣ်ဘၣ်နာ်က့ အါထီၣ် အဃိန့ၣ် တမံၤဃီလီၤ ဖဲပအိၣ်ဒီး intimacy ဒီးကစၢ်ယွၤ, တၢ်ရ့လိာ်သးဘူးဘူးတံၢ်တံၢ်, တၢ်ညီနုၢ်ထံၣ်ညီနုၢ်လိာ်သး ယံာ်ထီၣ်ယံာ်ထီၣ်ယံာ်ထီၣ်လၢဒုန့ၣ် ပတၢ်အဲၣ်တၢ်တူၢ်ဘၣ်ခီၣ်ဘၣ်လၢကစၢ်န့ၣ် ယိးထီၣ်အါထီၣ် မုာ်ထီၣ် မ့ၢ်တထံၣ် ကစၢ်ယွၤဘၣ်တသီန့ၣ် တူၢ်ဘၣ်လီၤဂာ်လၢ တူၢ်ဘၣ်လီၤလၢတၢ် တညီနုၢ်လၢၤဘၣ်, ကဘၣ်ထံၣ်လိာ်သးလီၤ တၢ်ထံၣ်ညီနုၢ်လိာ်သးကိးနံၤဒဲး, အဃိန့ၣ် ပတၢ် passion တၢ်အဲၣ်တၢ်တူၢ်ဘၣ်ခီၣ်ဘၣ်န့ၣ်အါထီၣ်, တုၤလၢတၢ်ခံထံၣ်ဝံၤလံဘျီဒုန့ၣ်န့ၣ် အကဆှၢဝဲဆူ commitment, commitment တၢ်ခီပညီလဲၣ် တၢ်အၢၣ်လီၤသး တၢ်ဟ့ၣ်လီၤသးလၢလၢဆ့ဆ့ တၢ်လၢတၢ်ကဘၣ်မၤအီၤဒီးဟးဆှဲးတသ့လၢၤဘၣ်, ပကဘၣ်မၤလီၤန့ၣ်လၢတဟးဆှဲးတသ့လၢၤဘၣ်, အခီပညီလီၤ အခီပညီ intimacy တၢ်ရ့လိာ်သးဘူးဘူး တၢ်ထံၣ်ညီနုၢ် ရ့လိာ်သးညီနုၢ်လိာ်သး, ပိာ်ထွဲထီၣ်ခံလၢ passion နီၤ, ဒ်ယံာ်ထီၣ်တၢ်အဲၣ်တၢ်တူၢ်ဘၣ်ခီၣ်ဘၣ် အါထီၣ်အါထီၣ်, ဘျီဒုန့ၣ် ပိာ်ထွဲထီၣ်ခံလၢ အံၤဘျီဒု commitment, အန့ၣ်ဘျီဒု တၢ်လၢအဂၤရ့ဒိၣ်န့ၢ်တၢ်တခါအံၤ အိၣ်တသ့လၢၤဘၣ်. တၢ်ရ့ဒိၣ်တၢ်န့ၣ်န့ၣ် မ့ၢ်ဝဲဒၣ်ကစၢ်ယွၤလီၤ လၢယတၢ်အိၣ်မူအပူၤ ပိာ်ထွဲထီၣ်က့ၤအခံကန့ၣ် ယအဲၣ်ဒိးဒုးနၢ်ပၢၢ်နၤ တၢ်သၢပတီၢ် လၢပဃုဝဲဒၣ်ကစၢ်ယွၤ, လီၣ်ဖျါထီၣ်ဝဲဒၣ်ပတၢ်အဲၣ်ကစၢ်ယွၤ, ဒီးတၢ်ဝဲန့ၣ် ပဃုကစၢ်ယွၤအမဲာ် အမဲာ်န့ၣ်န့ၣ် ကဘၣ်မ့ၢ်ကဲအံၤ, ပဃုကစၢ်ယွၤအမဲာ်န့ၣ် ကဘၣ်မ့ၢ်ကဲအံၤ, နဃုဝဲဒၣ်လၢပှၤဟ့ၣ်တၢ်တဂၤန့ၣ်န့ၣ် တမ့ၢ်လၢတၢ်ဟ့ၣ်တခါန့ၣ်ဘၣ်. နဃုဝဲဒၣ်ပှၤလၢအကူစါယါဘျါတၢ်တဂၤန့ၣ် နတဃုဝဲဒၣ်လၢတၢ်ကူစါယါဘျါတခါန့ၣ်ဘၣ်. ညီနုၢ်န့ၣ် ပှၤအါမးဃုလၢတၢ်တခါန့ၣ် တၢ်တခါန့ၣ် ဃုဝဲဒၣ်လၢတၢ်ကဘျါတခါန့ၣ်န့ၣ် ဃုဝဲဒၣ်လၢ စ့တခါန့ၣ်န့ၣ် နဟီဒု ပှၤလၢကဟ့ၣ်နၤစ့တဂၤန့ၣ်ဟီဒု အတနီၣ်ဃုဝဲ, ဃုလၢတၢ်တခါန့ၣ် တၢ်တခါန့ၣ် တၢ်တခါန့ၣ် နပှၤလၢအဟ့ၣ်မၤစၢၤတၢ်တဂၤန့ၣ် တဃုဝဲဘၣ်. အနီၢ်ကီၢ်န့ၣ်န့ၣ် နဘၣ်ဃုဝဲဒၣ်လၢ အနီၢ်ကစၢ်တဂၤန့ၣ် လၢမ့ၢ်ဝဲဒၣ်ကစၢ်ယွၤ, နသူတၢ်ဆၢကတီၢ်ဒီးအီၤ နဟဲဃုအီၤ ပတဲသိးမုၢ်ကန့ၣ် intimacy တၢ်ရ့လိာ်သး ထံၣ်ညီနုၢ်အိၣ်ဘူးလိာ်သးကိးနံၤဒဲး, လၢပိာ်ထွဲအခံလၢတၢ်အဲၣ်တၢ်တူၢ်ဘၣ်ခီၣ်ဘၣ် ယိးထီၣ်အါထီၣ်လဲၤတုၤလၢ commitment န့ၣ်န့ၣ် ခီပညီတၢ်အၢၣ်လီၤသး, ခီပညီ တၢ်လၢပကဘၣ်မၤ အကဲထီၣ်တၢ်လၢပကဘၣ်မၤအီၤဒီးပဟးဆှဲးအီၤတသ့လၢၤဘၣ်. မ့ၢ်တထံၣ်ကစၢ်ယွၤတသီန့ၣ် တူၢ်ဘၣ်တမံၤ တူၢ်ဘၣ်လီၤဆီ, လီၤဂာ်လၢတၢ်တညီနုၢ်ဘၣ်အိၣ်တခါ ဘျီတကးဒံးဘၣ်န့ၣ်န့ၣ် တဲဝဲဒၣ် အကဲထီၣ်က့ၤဝဲဒၣ်လၢနတမ့ၢ်လၢဒ်သိး ယကဘၣ်ထံၣ်လိာ်သးဒီးကစၢ်ယွၤကဒီးလံ, ယကဘၣ်ဖးလံာ်စီဆှံကဒီးလံ တမ့ၢ်ယၤန့ၣ်လၢၤဘၣ်. အကဲထီၣ်က့ၤလၢန desire နကဲထီၣ်လၢနအဲၣ်ဒိး, နမ့ၢ်တလဲၤထံၣ်ဘၣ်ကစၢ်ယွၤ, နမ့ၢ်တနၢ်ဟူဘၣ်ကစၢ်ယွၤတဲတၢ်, နမ့ၢ်တလဲၤရ့လိာ်ဘၣ်သးဒီးကစၢ်ယွၤတနံၤညါအံၤ, နမ့ၢ်တလဲၤဟးအိၣ်သကိးဘၣ်ကစၢ်ယွၤတနံၤညါအံၤန့ၣ်, နတူၢ်ဘၣ်လီၤလၢနအိၣ်တသ့လၢၤဘၣ်, နအိၣ်တန့ၢ်ဘၣ်, နကဘၣ်လဲၤလီၤ, နသးအဲၣ်ဒိးကဒါက့ၤ, တမ့ၢ်သိးလၢပှၤခီဖျိလၢ မိၢ်ပၢ်ဝံးနနၢ်မၢဆူနၤမတၤယကန့ၣ် တမ့ၢ်လၢၤဘၣ်. တမ့ၢ်လၢတၢ်အိၣ်ဖှိၣ်သရၣ်ဘၣ်ဟဲတဲန့ၢ်ဆူနၤ တဲပျံၤတဲဖုးနၤဘၣ် နမၤတဘျီတဘျီတမ့ၢ်ယကန့ၣ်လၢၤဘၣ်. အဃိန့ၣ် ပှၤခရံာ်ဖိကိးဂၤဒဲးန့ၣ် အတၢ်ရ့လိာ်သးဒီးကစၢ်ယွၤယကန့ၣ်န့ၣ် ကဘၣ်အိၣ်, အတၢ်ဃုဝဲဒၣ်ကစၢ်ယွၤအမဲာ်ယကန့ၣ် ကဘၣ်အိၣ်. အန့ၣ်ဘျီဒု နကပာ်ပနီၣ်အံၤဝဲဒၣ်နတၢ်ဆၢကတီၢ် လီၤတံၢ်လီၤဆဲး န spend ဝဲဒၣ် quality time နသူဝဲဒၣ်တၢ်ဆၢကတီၢ်လၢလုၢ်ဒိၣ်ပှ့ၤဒိၣ်ဒီးကစၢ်ယွၤ, ဒီးတနံၤတနံၤလၢနတၢ်အိၣ်မူအပူၤ, ပကစဲးဖးဒီးဖဲလံာ်ယိၤဘးအခိၣ် 22 ဆၢဖိ 21 တုၤလၢ 23, ယိၤဘးအခိၣ် 22 ဆၢဖိ 21 တုၤလၢ 23. ရ့လိာ်နသးဒီးယွၤတက့ၢ်. ရ့လိာ်သးဖဲန့ၣ် acquaint, acquaint န့ၣ် ခီပညီ ညီနုၢ်ဘူးဘူးတံၢ်တံၢ် သ့ၣ်ညါညီနုၢ်လိာ်သး ရ့လိာ်သးဘူးဘူးတံၢ်တံၢ်နီၤ. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. တၢ်ဂ့ၤဖဲန့ၣ်န့ၣ် လၢကလီကျိာ်န့ၣ် prosperity, prosperity ဖဲန့ၣ် အခီပညီ တၢ်ဘီၣ်တၢ်ညီ တၢ်အီၣ်ကုးအီပှဲၤ တၢ်ကဲဒိၣ်ကဲထီ ကဘၣ်နၤ, မ့မ့ၢ်လၢကလီကျိာ်န့ၣ် will come to you, ကဟဲဂီၤဆူနအိၣ်. ပမ့ၢ်တဲလၢဂၤတဖျၢၣ်န့ၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီး တၢ်ဘီၣ်တၢ်ညီ တၢ်အီၣ်ကုးအီပှဲၤ တၢ်ကဲဒိၣ်ကဲထီ ကဟဲဃီၤဆူနအိၣ်, ကဘၣ်နၤ. နာ်က့တၢ်လၢနဘၣ်မၤအီၤဒ်မတၤလဲၣ်, ရ့လိာ်နသးဒီးကစၢ်ယွၤ, အခီပညီယလီၤ နဃုဝဲဒၣ်ကစၢ်ယွၤအမဲာ်, နဟဲဃုဝဲဒၣ်လၢကစၢ်ယွၤအနီၢ်ကစၢ်, နဟဲရ့လိာ်သးဒီး သုထံၣ်လၢတၢ်လၢအရ့ဒိၣ်န့ၣ်န့ၣ်, သရၣ်အိၣ်တဂၤတဲဒၣ်အိၣ်တဘျီ သးဖိမုၣ် ဟဲလၢသးအိၣ်လၢဒုး တၢ်ဟဲမံနီၤလၢသးကံၢ်ဒူၣ်လိၤ တၢ် တဲနံၤတဲအ့ဒၣ် ပၢ်ကအံၤကနုၤ တဲနံၤတဲအ့ဒၣ် အတၢ်တဃ့သးတၢ်နီတမံၤက့ဘၣ် တဲတုၤလၢ ဟဲအိၣ်သကိးသးဝံၤတမုၢ်ထူၣ်နီၤ ဝံၤလၢသးတဲအီၤ OK ပကလဲၤပှ့ၤတၢ် အဝဲဒၣ် let's go shopping အဝဲဒၣ်ပၢ်န့ၣ်န့ၣ် ကလဲၤပှ့ၤန့ၢ်အဖိမုၣ်ဂၤန့ၣ်တၢ် ခီပညီပၢ်န့ၣ်န့ၣ် တလိၣ်လၢဘၣ်ဃ့နီတဆီဘၣ် အတူၢ်ဘၣ်ဝဲအသ့ၣ်ညါဝဲလံ ဘၣ်သးမုာ် အဲၣ်ဒိး ဟ့ၣ်အဖိတၢ်လၢအဂ့ၤကတၢၢ် အတူၢ်ဘၣ်ဝဲမုာ်ဒီး တဲဒၣ် ဖိမုၣ် လဲၤပၢ်ကလဲၤပှ့ၤစၢၤနတၢ် အမၤသးဒ်န့ၣ်စ့ၢ်ကီးလီၤဖဲန့ၣ် အရ့ဒိၣ်ဆိလၢနဘၣ်ဟဲရ့လိာ်သးဒီးကစၢ်ယွၤတခါန့ၣ်လီၤ. တၢ်လၢ နလိၣ်ဘၣ်တခါန့ၣ်န့ၣ်န့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ် ရ့လိာ်ဆိသးဒီးကစၢ်ယွၤ န့ၣ်ဘျီဒုန့ၣ်န့ၣ် ဖဲဖဲအံၤတဲဝဲဒၣ် တၢ်ဂ့ၤကဘၣ်နၤ prosperity တၢ်ဘီၣ်တၢ်ညီ တၢ်အီၣ်ကုးအီပှဲၤ တၢ်ကဲဒိၣ်ကဲထီ ကဟဲဘၣ်နၤ လၢနၤအီၤ နတၢ်ရ့လိာ်သးဒီးကစၢ်ယွၤအိၣ်ဧါ, နတၢ်သူတၢ်ဆၢကတီၢ်ဒီး ကစၢ်ယွၤအိၣ်ဧါ, နလဲၤဟးအိၣ်သကိးကစၢ်ယွၤကိးနံၤဒဲးဧါ, နပာ်ပနီၣ်တၢ်ဆၢကတီၢ် ကဲလၢနထံၣ်လိာ်သးဒီးကစၢ်ယွၤကိးနံၤဒဲးတနံၤတနံၤတနံၤ နပာ်လုၢ်ဒိၣ်ပှ့ၤဒိၣ်ထဲသိးသိး နၣ်ရံၣ်ဝဲန့ၣ်န့ၣ် နကဘၣ်လဲၤထံၣ်လိာ်သးဒီးကစၢ်ယွၤလီၤ နပာ်ပနီၣ်လံကိးနံၤဒဲးန့ၣ်န့ၣ် နၣ်ရံၣ်အဝဲန့ၣ် နပာ်လုၢ်ပာ်ပှ့ၤထဲသိးနလဲၤထီၣ်ဒိးကဘီယူၤယၤ ခီပညီ နၣ်ရံၣ်ဝဲန့ၣ်ဘၣ်လဲၤတုၤလီၤ စဲးခံတန့ၢ်ဘၣ် နပာ်ပနီၣ်နတၢ်ဆၢကတီၢ်န့ၣ် တၢ်လၢအရ့ဒိၣ်ကတၢၢ်လၢပတၢ်အိၣ်မူပူၤန့ၣ် ပဘၣ်ရ့လိာ်သးဒီးကစၢ်ယွၤ ပဘၣ်ဟဲထံၣ်ကစၢ်ယွၤမဲာ်သကိးမဲာ်လၢပနီၢ်ကစၢ်ဒၣ်ဝဲ ဖဲပှၤအံၣ်စရ့လး ခီပီၣ်လဲၣ်ဂီၤဝံၤလီၢ်ခံလီၤန့ၣ် တၢ်လၢ ကစၢ်ယွၤမၢလီၤ ဆိကတၢၢ်န့ၣ်န့ၣ် မၢသးပှၤဂီၢ်မုၢ်ဟဲထံၣ်သးတဲဝဲဒၣ် တမ့ၢ်တၢ်အဂၤဒံးဘၣ်, မၢသးပှၤဂီၢ်မုၢ်ဟဲထံၣ်သး, တမၢသးပှၤဂီၢ်မုၢ် မၤတၢ်လၢအဂၤဘၣ် ဟဲထံၣ်ဆိသး, အဃိန့ၣ် နၤနၤယၤနၤကန့ၣ်လီၤ. တၢ်လၢအဒိၣ်ကတၢၢ်လၢပတၢ်အိၣ်မူန့ၣ် ပဘၣ်ဟဲထံၣ်ကစၢ်ယွၤမဲာ်သကိးမဲာ် ရ့လိာ်သးဒီးဟဲဃုအမဲာ် စဲးဖးလီၤလၢအဆၢဖိ 22 ဒီး 23, ဒိးန့ၢ်လၢ်တၢ်သိၣ်တၢ်သီလၢအထးခိၣ်, ခီပညီတူၢ်လိာ်တၢ်လၢကစၢ်ယွၤတဲဝဲ, ဒီးပာ်ဖှိၣ်အကလုၢ်အကထါလၢနသးကံၢ်ပူၤတက့ၢ်. နမ့ၢ်ဟဲက့ၤဆူတၢ်သ့တၢ်လၢာ်အအိၣ်ဒီး နကဘီၣ်ထီၣ်ညီထီၣ်လီၤ. လၢကလီၤဝါကျိာ်န့ၣ် တဲဒၣ် you will be restored. တၢ်လၢ restored န့ၣ် ခီပညီ မၤဘျါက့ၤ ပာ်ထီၣ်ကဒါက့ၤလၢအလီၢ်လီၢ်, ဒုးန့ၢ်က့ၤအဂံၢ်အဘါ ဒုးအိၣ်ထီၣ်က့ၤ, ဒ်သိးပဟ့ၣ်တၢ်ဒိလၢ မ့ၢ်ကန့ၣ် ခွးတဘ့ၣ်န့ၣ်န့ၣ် အလီၤတဲာ်တဲာ်ဖး အိၣ်ထဲက့ၤအခီလီၤ. နမ့ၢ် restored က့ၤအီၤန့ၣ် နဟဲက့ၤပံၢ်ထီၣ်တက့ၢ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 ် နဟဲက့ၤထီထီၣ်က့ၤလၢလီၤဂာ်ဒ်သိးခွးတဘ့ၣ်လီၢ်လီၢ်ဒ်သိးလၢညါန့ၣ် နထံၣ်လၢအတလီၤဆီလိာ်သးနီတစဲးဘၣ်. ကစၢ်ယွၤမၤက့ၤဝဲဒၣ်တၢ်ဝဲန့ၣ်လၢနတၢ်အိၣ်မူပူၤသ့ လၢနတၢ်အိၣ်မူပူၤလၢဟံၣ်ဖိဃီဖိပူၤတၢ်တဲမုၢ်တဲဖးယန့ၣ်မ့ၢ်အိၣ်မ့ၢ်ဂ့ၤ, လၢနထံနကီၢ်တၢ်တဲမုၢ်တဲဖးမ့ၢ်အိၣ်ယန့ၣ်မ့ၢ်ဂ့ၤ, လၢနတၢ်ပၢတၢ်ပြးအကျါတၢ်တဲမုၢ်တဲဖးမ့ၢ်အိၣ်ယန့ၣ်မ့ၢ်ဂ့ၤ, တၢ်လၢနကဘၣ်မၤဆိကတၢၢ်န့ၣ်န့ၣ် တမ့ၢ်ကူၣ်ထီၣ်လၢနခိၣ်နူာ်ဆိကမိၣ်ထီၣ်နကမၤဒ်လဲၣ်ဘၣ်. သူဆိတၢ်ဆၢကတီၢ်လၢကစၢ်ယွၤပာ်ပနီၣ်တၢ်ဆၢကတီၢ်လၢနကရ့လိာ်သးဒီးကစၢ်ယွၤကိးနံၤဒဲးကိးနံၤဒဲး အိၣ်ညီနုၢ်ထံၣ်ညီနုၢ်လိာ်သးဒီးကစၢ်ယွၤ, ဒီးတၢ်လၢတဲမုၢ်တဲဖးဒူၣ်န့ၣ်န့ၣ် ကစၢ်ယွၤကထီထီၣ်က့ၤဝဲ လၢနဟံၣ်ဖိဃီဖိအပူၤ နဖိလဲၤရ့ဘၣ်ဒီးသမူသကိး လၢကမူၤကမၣ် မုၢ်နၤခီဟဲက့ၤတတုၤဘၣ် ဟးသူကသံၣ်မူၤဘှီး, နဟံၣ်ဖိဃီဖိတနီၤလဲၤလၢ casino ဒ့ၣ်ထီၣ်ကမၣ်ထီၣ် နဲလၢနကဆ့ၣ်နီၤကိၢ်ကိၢ်ဂီၤဂီၤန့ၣ်န့ၣ် တၢ်ရ့ဒိၣ်ဆိလၢနဘၣ်မၤန့ၣ်န့ၣ် ဃုဆိကစၢ်ယွၤအမဲာ် ရ့လိာ်သးဒီးကစၢ်ယွၤ, spend quality time သူတၢ်ဆၢကတီၢ်လၢအမုာ်လၢအလုၢ်ဒိၣ်ပှ့ၤဒိၣ် ဃုာ်ဒီးကစၢ်ယွၤ ကိးနံၤဒဲးကိးနံၤဒဲး, တမ့ၢ်ထဲလီၤလၢ ဃုဝဲဒၣ်တၢ်တခါန့ၣ် လၢမတၤလဲၣ် ကလီၤဝါကျိာ်ဒၣ်ပှၤတနီၤ seek provisions နအတဃုဝဲဒၣ် provider ဘၣ်. ဃုဝဲဒၣ်လၢတၢ်လိၣ်ဘၣ်တခါန့ၣ်, လၢဃ့ မၤစၢၤယၤတၢ်တခါန့ၣ်, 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 ဃ့ဃ့ ဟးဃ့ပှၤကညီက့, ဟးဃ့ပှၤတၢ်ဟ့ၣ်ကိၣ်ဟ့ၣ်ဖးက့, ဃ့ကစၢ်ယွၤ ဃ့လဲၤလဲၤ, ဘၣ်ဆၣ်လၢတၢ်ဟဲဃုဝဲဒၣ်ကစၢ်ယွၤအမဲာ်, ဟဲဃုဝဲဒၣ်ပှၤလၢအကမၤစၢၤနၤအနီၢ်ကစၢ်တဂၤန့ၣ် လၢမ့ၢ်ဒၣ်ကစၢ်ယွၤတအိၣ်ဘၣ်. ဖဲဖဲလံာ်စီဆှံသိၣ်လိပှၤလၢ တၢ်လၢပကဘၣ်မၤန့ၣ်န့ၣ် ရ့လိာ်နသးဒီးယွၤတက့ၢ်လီၤ. တုၤလၢနရ့လိာ်သးဒီးယွၤ မ့ၢ်ကရ့လိာ်သးဒီးယွၤ ဟဲဃုကစၢ်ယွၤအမဲာ်န့ၣ် ပတဲနၢ်ပၢၢ်မ့ၢ်ကဝံၤလံ intimacy တၢ်အိၣ်ဘူးဘူးတံၢ်တံၢ် ရ့လိာ်သးညီနုၢ်လိာ်သး, လၢဒ်န့ၣ် တၢ်အဲၣ်တၢ်တူၢ်ဘၣ်ခီၣ်ဘၣ်အါထီၣ် လၢဒ်ပိာ်ထွဲခံလၢ ကစၢ်ယွၤမ့ၢ်နီၣ်ဂံၢ်တၢလၢပတၢ်အိၣ်မူအပူၤ, ဒီးကစၢ်ယွၤမ့ၢ်တအိၣ်ဘၣ်န့ၣ် ပတူၢ်ဘၣ်လၢပအိၣ်တသ့ဘၣ် ခီဖျိလၢပအိၣ်ညီနုၢ်ထံၣ်ညီနုၢ်လိာ်သးလံ. ကစၢ်ယွၤမ့ၢ်တအိၣ်ဘၣ်န့ၣ် တူၢ်ဘၣ်လၢပအိၣ်တသ့ဘၣ်. အကဲထီၣ်က့ၤသးအံၤန့ၣ် တၢ်လၢပရ့လိာ်သးဒီးကစၢ်ယွၤန့ၣ်န့ၣ် ဒီး ထဲလီၤနမၤတၢ်ဝဲန့ၣ်န့ၣ် ဖဲဖဲတဲဝဲဒၣ် လၢပှၤကညီကျိာ်ဒီးကျိာ်ထံၣ်ဝဲဒၣ်လၢ ဒီးနကဘီၣ်ထီၣ်ညီထီၣ်, နီၢ်နီၢ်န့ၣ်န့ၣ် restored ခီပညီ ကစၢ်ယွၤကဘှီထီၣ်က့ၤနၤ မၤဘျါက့ၤနၤ ပာ်ထီၣ်ကဒါက့ၤနၤလၢအလီၢ်လီၢ် ခီပညီ ဒ်သိးတၢ်တဲမုာ်တဲဖးမတၤဒိၣ်န့ၣ် လၢနတၢ်အိၣ်မူအပူၤန့ၣ် ကစၢ်ယွၤကမၤဘျါက့ၤဝဲ, ကမၤဘၣ်လီၢ်ဘၣ်စးက့ၤဝဲ ခဲလၢာ်ခဲဆ့ လၢနတၢ်အိၣ်ဆူၣ်အိၣ်ချ့သနၢၣ်မ့ၢ်ဂ့ၤ, လၢနဟံၣ်ဖိဃီဖိတၢ်ဂ့ၢ်မ့ၢ်ဂ့ၤ, လၢနတၢ်ဖံးတၢ်မၤမ့ၢ်ဂ့ၤ, လၢ friendship တၢ်ရ့လိာ်သး လၢနသမူသကိးတၢ်ဒီးပှၤလၢ ဘၣ်ဘျးစဲဃုာ်ဒီးနၤမ့ၢ်ဂ့ၤ, ဖိမုၣ်ဖိခွါလၢလီၤမုၢ်လီၤမၢ်မ့ၢ်ဂ့ၤ, လၢနတၢ်အိၣ်ဆူၣ်အိၣ်ချ့သနၢၣ်မ့ၢ်ဂ့ၤ, အကပၤကပၤ ဒီးတုၤလၢနရ့လိာ်သးဒီးကစၢ်ယွၤန့ၣ် တကးဒံးဘၣ်န့ၣ်န့ၣ် ကစၢ်ယွၤဟ့ၣ်နၤ peace တၢ်မုာ်တၢ်ခုၣ် တၢ်သူၣ်မုာ်သးမုာ် တၢ်သးဂၢၢ်ဂၢၢ်လၢနပူၤ, နတလိၣ်တၢ်ကိၢ်တၢ်ဂီၤတအိၣ်ဘၣ်. တၢ်ဝဲန့ၣ်န့ၣ် အမ့ၢ်ဝဲဒၣ် တၢ်ဟ့ၣ်လၢကစၢ်ယွၤ တၢ်န့ၢ်သါလၢကစၢ်ယွၤဖိလံၤအဂီၢ်, ဒီးနမ့ၢ်ဆိကမိၣ်န့ၣ် အမ့ၢ်က့နီၤ တဘျီတခီၣ်န့ၣ်န့ၣ် နကွၢ်ဝဲမိၢ်ပၢ် လၢမိၢ်ပၢ်အဂီၢ်န့ၣ် ဖိတနီၤန့ၣ်န့ၣ် လီၤမၢ်လဲၤဖဲလဲၣ်ဖဲလဲၣ်တယၤဘၣ်လၢၤ 2 နံၣ် 3 နံၣ်ဟဲပၢၢ်ထီၣ်တဘျီ 2 နံၣ် 3 နံၣ်ဟဲပၢၢ်ထီၣ်တဘျီ, မ့မ့ၢ်လၢ ဖိလံၤလၢတနီၤလၢဟဲအိၣ်သကိးမိၢ်ပၢ် ကိးနံၤဒဲး ကိးနွံဒဲး ဟဲထံၣ်လိာ်သး ဟဲရ့လိာ်သး ဒီးမိၢ်ပၢ်တူၢ်ဘၣ်မုာ်ဝဲန့ၣ် မ့ၢ်ယၤ မိၢ်ပၢ်ဒီးတူၢ်ဘၣ်မုာ်, ဒီးကစၢ်ယွၤန့ၣ် ဒ်န့ၣ်လီၤ တမံၤဃီလီၤ. ဒီနံၣ်ကျၢၤမး နဟဲပၢၢ်ထီၣ်တဘျီ, နဟဲထံၣ်လိာ်သးဒီးကစၢ်ယွၤ ဆၢဆၢမးတဘျီတခါ, ဒီးဖိလၢ ဟဲညီနုၢ်ဟဲထီၣ်လၢ မိၢ်ပၢ်ဒၢးပူၤနီၤ, ဟဲထီၣ်လၢပၢ်ကစၢ်ယွၤဒၢးဒီး တဲသကိးရ့လိာ်သး လဲၤဟဲက့ၤ လဲၤဟဲက့ၤ ညီနုၢ်ထံၣ်ညီနုၢ်လိာ်သး, ဖိလၢန့ၣ်ဒိၣ်န့ၣ် န့ၢ်ဘၣ်တၢ်လၢကစၢ်ယွၤအိၣ်အါဒိၣ်ဝဲ လၢန့ၣ်ဒိၣ်ဝဲဒၣ် အတဲလၢအအဲၣ်အမိၢ်အပၢ်နီၤ, တဲလၢအအဲၣ်ကစၢ်ယွၤနာ်က့ဒၣ် လဲၤဖဲလဲၣ်ဖဲလဲၣ်သ့ၣ်ညါလၢၤဘၣ်နီၤ, လဲၤလၢဝ့ၢ်မတၤဖဲလဲၣ် 2 နံၣ် 3 နံၣ် 4 နံၣ်, ဟဲက့ၤပၢၢ်ထီၣ်တဘျီလၢ Christmas လၢခရံာ်အိၣ်ဖျဲၣ်အလါန့ၣ်လၢလီၤမၢ်ဖးထီဒီး လၢန့ၣ်ဒိၣ်န့ၢ်အီၤဒုဒီး ဒိးန့ၢ်ဘၣ်တၢ်စှၤဝဲ ဝဲဒၣ်ခဲခဲအံၤ ပလဲၤလၢပမိၢ်ပၢ်ဒီး ပဟဲက့ၤကၠီအီၣ်ဘၣ်ကသူဒံးဒီး အန့ၣ်မးန့ၣ်န့ၣ် အဝဲဒၣ်ပညၣ်အိၣ်တမီၢ်အံၤ ပလဲၤလၢပမိၢ်ပၢ်ဒီး ပဟဲက့ၤကၠီအီၣ်ဘၣ်ကသူဒံး, မ့မ့ၢ်လၢကစၢ်ယွၤဒၢးဒုဒီး ဒါလီၤလၢထူဒီး လၢထူလၢတၢ်မျၢ်လၢပလဲၤဒၢးကိာ်ပူၤဒီး ပပၢ်ကစၢ်ယွၤဒီးကဲပှၤထူးပှၤတီၤဖးဒိၣ်ဒီး အကဲဝဲဒၣ်မူခိၣ်ကစၢ်ဟီၣ်ခိၣ်ကစၢ်ခဲလၢာ်, အဃိန့ၣ်န့ၣ် မ့ၢ်တဲနံၤဒီး ပမိၢ်ပၢ်လၢဟီၣ်ခိၣ်ချၢ ပလဲၤပဟဲက့ၤကၠီအီၣ်ဘၣ်ကသူဒံးဒီး မ့မ့ၢ်လၢပၢ်ကစၢ်ယွၤဒၢးဒီး ပလဲၤထီဘိထီဘိထီဘိဒီး အဝဲ ပကဟဲက့ၤကၠီဘၣ်တၢ်ဒီဒူၣ်မးနီၤ, ပကဟဲက့ၤကၠီဘၣ်တၢ်ဒီဒူၣ် ဒီးမ့ၢ်တၢ်ဘၣ်ကစၢ်ယွၤသးစ့ၢ်ကီးလီၤလၢ အအဲၣ်ဒိးမၤစၢၤနၤ အဲၣ်ဒိးဟ့ၣ်နၤနီၤ, ဒ်သိးမိၢ်ပၢ် တူၢ်ဘၣ်ခီၣ်ဘၣ်ကကလဲၣ်, နတူၢ်ဘၣ်ခီၣ်ဘၣ်လၢနဖိကကလဲၣ်, ဒ်န့ၣ်လီၤနီၤ. နၤမး ယၤမး ပကဲဝဲတၢ်ဒဲးဘးဖိ မ့ၢ်တူၢ်ဘၣ်ခီၣ်ဘၣ်လၢပဖိလံၤထဲထဲအံၤန့ၣ် ပၢ်ကစၢ်ယွၤန့ၣ် မ့ၢ်ကစၢ်ယွၤလၢအစီဆှံဝဲဂ့ၤဝဲ တၢ်အဲၣ်ကစၢ် အကအဲၣ်ဒိးဟ့ၣ် မၤစၢၤထဲထဲလဲၣ်. ဘၣ်ဆၣ်ဒီးပၢ်ကစၢ်ယွၤအဲၣ်ဒိးမၢပဃုအမဲာ်တဲဝဲဒၣ်, ပၢ်ကစၢ်ယွၤန့ၣ် အအဲၣ်ဒိးဟ့ၣ်မၤစၢၤပှၤတၢ်န့ၣ် အအဲၣ်ဒိးမၢပဃုအမဲာ်, အအဲၣ်ဒိးမၢပအဲၣ်အီၤ ဒီးပာ်အီၤ လၢနီၣ်ဂံၢ် 1 လၢပတၢ်အိၣ်မူအပူၤ. ပကစးဖးဒီးဖဲစံးထီၣ်ပတြၢၤ အခိၣ် 34 ဆၢဖိ 10, စံးထီၣ်ပတြၢၤအခိၣ် 34 ဆၢဖိ 10, ခ့ယုၢ်ဖိတဖၣ်ဘၣ်ဖှီၣ်ဒီးတၢ်သၣ်ဝံၤအသးလီၤ. ဖဲကဘၣ်တဲဒၣ် ခ့ယုၢ်ဖိတဖၣ်န့ၣ် အဂံၢ်စၢ်ဘါစၢ်လီၤ, grow weak, ဒီးတၢ်သၣ်ဝံၤအသးလီၤ. မ့မ့ၢ်ပှၤလၢအဃုယွၤတဖၣ် အတၢ်ဂ့ၤလၢအတန့ၢ်ဘၣ်န့ၣ် တအိၣ်နီတမံၤဘၣ်. သုထံၣ်ဧါ, မ့မ့ၢ်ပှၤလၢအဃုယွၤတဖၣ်, ဃုကစၢ်ယွၤအမဲာ် ဒ်သိးပတဲမုၢ်ဂီၤန့ၣ်, ပှၤလၢအဃုယွၤတဖၣ်န့ၣ် အတၢ်ဂ့ၤလၢအတန့ၢ်ဘၣ်န့ၣ် တအိၣ်နီတမံၤဘၣ်. ထဲတၢ်လၢပကဘၣ်မၤန့ၣ်န့ၣ် ပကဘၣ်ဃုအီၤလီၤ, ပကဘၣ်ဃုကစၢ်ယွၤလီၤ. အဃိန့ၣ်န့ၣ် တၢ်ဆၢကတီၢ်လၢ နကထံၣ်လိာ်သးဒီးကစၢ်ယွၤန့ၣ်နီၤ, ကိးနံၤဒဲးလၢနတၢ်အိၣ်မူပူၤန့ၣ် နၣ်ရံၣ်အဝဲန့ၣ်, ဟ့ၣ်အဒိနကလဲၤဟးအိၣ်သကိးနမိၢ်နပၢ် နတဲမိၢ်ပၢ် ဟါလီၤခီ 5 နၣ်ရံၣ်န့ၣ် ယကလဲၤဟးအိၣ်သကိးနၤလီၤ. လၢတၢ်ဘၢၣ်စၢၤအီၤဒီး တၢ်ဂ့ၢ်မ့ၢ်ဟဲအိၣ်ထီၣ် နသကိးမ့ၢ်ကိးနၤ, ဟ့ၣ် ဟဲလၢတထံၣ်, နတၢ်မၤမ့ၢ်ကိးနၤ, ဟ့ၣ် လဲၤလၢန့ၣ်တထံၣ်, မ့တမ့ၢ်ဒီး ဟ့ၣ် အဝဲအကိးလဲၤစဲၤအီၣ်ညၣ်, ဟ့ၣ် တၢ်မၤအိၣ်တခါမ့ၢ်လဲၤမၤအီၤဒီး ကန့ၢ်အါထီၣ်ခံပီၢ်သၢပီၢ်ညါ, ကယဲၢ်တၢ်တမံၤမံၤ မ့ၢ်ဟဲနီၤလၢတၢ်မဲာ်ညါန့ၣ်န့ၣ် နဆီၣ်ဖျိးကွံာ်ဆိဘၣ်ကၠီလၢကၠီလီၤ. ဘၣ်မနုၤဃိလဲၣ် နသ့ၣ်ညါ 5 နၣ်ရံၣ်ဝဲန့ၣ်န့ၣ် တၢ်ရ့ဒိၣ်ကတၢၢ်န့ၣ်န့ၣ် ယကဘၣ်ထံၣ်လိာ်သးဒီးယမိၢ်ယပၢ် ယကလဲၤဟးအိၣ်သကိး, ယကဘၣ်လဲၤတုၤလၢ, ဒီးယမ့ၢ်မၤတၢ်တခါအံၤဒီး ယလဲၤကစဲးခံသ့, ဘၣ်သ့ၣ်သ့ၣ်လၢယလဲၤတတုၤလၢၤဘၣ်သ့ၣ် ယကလီၤဘှံးတလၢ အဃိန့ၣ်န့ၣ် တၢ်ဂ့ၢ်တမံၤမံၤ ဘၣ်ကွၢ်လီၤဆိ phone ဘၣ်ကွၢ်ဆိတၢ်ဂီၤမူတခါအံၤ 5 နၣ်ရံၣ် 6 နၣ်ရံၣ် ကွၢ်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  မဲာ်ချံလီၤဘံၣ်လီၤဘံၣ်လၢဒီး တုၤလၢနၣ်ရံၣ်ဝဲန့ၣ်လၢဒီး မံဘၣ်သးဂ့ၤဆၢထၢၣ် တကဲလၢၤဘၣ်လၢဒီး ပတဲယၤလဲၣ်, လဲၤထံၣ်လိာ်သးဒီးကစၢ်ယွၤတလိၣ်ထီၣ်ကဲထီၣ်လၢၤဘၣ်, လဲၤတတုၤလၢမိၢ်ပၢ်ဒၢးလၢဟါလီၤခီ 5 နၣ်ရံၣ်ဝဲန့ၣ်လၢၤဘၣ်. အလီၢ်အသိး တၢ်ရ့လိာ်သးဒ်သိးဒီ မိၢ်ပၢ်ဟံၣ်ဖိဃီဖိ, ပၢ်ကစၢ်ယွၤ အဲၣ်ဒိးမၢပရ့လိာ်သးဒီးကန့ၣ်, အဃိန့ၣ် နတဘၣ်သုးဝဲဒၣ်တၢ်ဆၢကတီၢ်တခါန့ၣ်ဘၣ်. ဘၣ်မနုၤဃိလဲၣ် တၢ်ဆၢကတီၢ်လၢနထံၣ်လိာ်သးဒီးကစၢ်ယွၤ ကိးနံၤဒဲးတခါန့ၣ်န့ၣ် အကဲဝဲဒၣ်နပာ်ပနီၣ်လၢကဲတၢ်လၢနီၣ်ဂံၢ် 1 လၢနတၢ်အိၣ်မူပူၤ, ဒီးနတတဲလၢအီၤ, ခီဖျိလၢတၢ်ဂ့ၢ်ဟဲအိၣ်ထီၣ်ဒီးတခါလီၤဒီး အီ ကစၢ်ယွၤ ပကသုးဒီးတၢ်ဆၢကတီၢ်လၢ 7 နၣ်ရံၣ်နီၤ, ပၢ်ကစၢ်ယွၤ, ခီယတဲနၤ 5 နၣ်ရံၣ်န့ၣ် ပကသုးဒီးလၢ 7 နၣ်ရံၣ် နမၤယါန့ၣ်တသ့ဘၣ်. လၢနတၢ်ဂ့ၢ်တၢ်ကျိၤဒူၣ်န့ၣ်ဟီ နဘၣ်သုးအီၤ, တၢ်ဂ့ၢ်တၢ်ကျိၤလၢအဟဲထီၣ်ဒူၣ်န့ၣ် လၢမ့ၢ်ဘၣ်လဲၤမၤတၢ်ဟီ ဘၣ်လဲၤ တၢ်ဂ့ၢ်တၢ်ကျိၤလၢနတၢ်အိၣ်မူပူၤဒူၣ်န့ၣ်, နဒုးသ့ၣ်ညါ နတၢ်ဂ့ၢ်တၢ်ကျိၤလၢနတၢ်အိၣ်မူပူၤဒူၣ်န့ၣ်လၢ ဟ့ၣ် တန့ၢ်ဘၣ် 5 နၣ်ရံၣ်န့ၣ် ယဘၣ်လဲၤထံၣ်လိာ်သးဒီးပၢ်ကစၢ်ယွၤ, ယဘၣ်လဲၤဟးအိၣ်သကိးပၢ်ကစၢ်ယွၤ, အဃိန့ၣ် တၢ်ဂ့ၢ်တၢ်ကျိၤဒူၣ်အံၤ နသုးအီၤ, နသုးတရံးကဒါအီၤ, တၢ်ဂ့ၢ်လၢဘၣ်ဃးဒီးလၢလဲၤရ့လိာ်သးဒီးကစၢ်ယွၤ လဲၤဃုကစၢ်ယွၤအမဲာ်န့ၣ် ဟဲဆိကတၢၢ်လၢနတၢ်အိၣ်မူအပူၤ, ဒီးတၢ်ဒူၣ်အံၤနမၤမ့ၢ်န့ၢ်န့ၣ်န့ၣ် တၢ်အၢၣ်လီၤအီလီၤအိၣ်ပာ်ဒီဒူၣ်ဖဲဖဲ, နကအိၣ်မုာ်လီၤ တၢ်ဂ့ၤကဘၣ်နၤလီၤ, တၢ်ဂ့ၤဖဲဖဲဟီဒီး prosperity ကဟဲဆူနအိၣ် ခီပညီ တၢ်ဘီၣ်ထီၣ်ညီထီၣ် တၢ်အီၣ်ကုာ်အီပှဲၤ တၢ်ကဲဒိၣ်ကဲထီ ပှၤကိးဂၤဒဲးလီၢ်ကီလီၤမ့ၢ်ယၤ, တကးဒံးဘၣ်န့ၣ်န့ၣ် ဖဲအံၤန့ၣ် ကျိးထံဒၣ်လၢနကဘီၣ်ထီၣ်ညီထီၣ်လီၤ, လၢကလီၤဝါကျိာ်န့ၣ် restored ခီပညီ you will be restored ခီပညီ ကစၢ်ယွၤကမၤဘျါက့ၤနၤ, ကမၤဘၣ်လီၢ်ဘၣ်စးက့ၤ နတၢ်ဂ့ၢ်တၢ်ကျိၤခဲလၢာ်ခဲဆ့, လၢနဟံၣ်ဖိဃီဖိ နတၢ်ဖံးတၢ်မၤ သမူသကိး တၢ်ရ့လိာ်သး တၢ်ဘျးစဲ နထံနကီၢ် အဝဲဒၣ်တၢ်အိၣ်ဆူၣ်အိၣ်ချ့ ခဲလၢာ်ခဲဆ့ အရ့ဒိၣ်မးတၢ်တခါအံၤနီၤ, ခဲခဲအံၤ ပှၤကနၣ်တၢ်ဖိန့ၣ် ကကဲဝဲဒၣ်မိၢ်ပၢ်တနီၤ, ကကဲဖိမုၣ်ဖိခွါတနီၤ, ကကဲဝဲဒၣ်ခိၣ်နၢ်တနီၤ, ကကဲဝဲဒၣ်သုးမုၢ်သံၣ်ဘိတနီၤ, ကကဲဝဲဒၣ်တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ခိၣ်နၢ်တနီၤ, ကကဲဝဲဒၣ်ကၠိသရၣ်တနီၤ, ကကဲဝဲဒၣ်ပှၤမုၢ်ဆ့ၣ်မုၢ်ဂီၤတနီၤ, ပှၤမၤစံာ်ဖိ, ပှၤမၤခုးဖိတနီၤ, ပှၤ မၤအီၣ်မၤအီမုၢ်ဆ့ၣ်မုၢ်ဂီၤတနီၤ, ကၠိသရၣ်တနီၤ, ပှၤမၤတၢ်လၢပဒိၣ်ပပှၢ်ကျါတနီၤ, ဒီးနဘၣ်ကွၢ်ဆၢၣ်မဲာ်တၢ်ဒီဒူၣ်လၢနတၢ်အိၣ်မူအပူၤ, နာ်က့ တၢ်လၢအဒိၣ်ကတၢၢ်န့ၣ်န့ၣ် သီခွဲး အဝဲအံၤ မ့ၢ်တၢ်လၢအရ့ဒိၣ်ကတၢၢ်န့ၣ်န့ၣ် တၢ်တဒူၣ်န့ၣ်န့ၣ် ပာ်ဆိလၢနီၣ်ဂံၢ်ခံ, နီၣ်ဂံၢ်တၢန့ၣ်န့ၣ် ဟဲရ့လိာ်သးဒီးကစၢ်ယွၤ, ဟဲဃုကစၢ်ယွၤ, အိၣ်ဒီးတၢ်ထံၣ်ညီနုၢ် အိၣ်ညီနုၢ်ထံၣ်ညီနုၢ်လိာ်သးဒီးကစၢ်ယွၤကိးနံၤဒဲး, အိၣ်လၢကစၢ်ယွၤကလုၢ်ကထါအပူၤ လၢဒုးပာ်ဝဲဒၣ်တၢ်ဝဲအံၤလၢမ့ၢ်ဝဲဒၣ်နီၣ်ဂံၢ်တၢလၢနတၢ်အိၣ်မူအပူၤ, လၢဒုးပဖးဖဲစံးထီၣ်ပတြၢၤ 34 ဆၢဖိ 10 မုၢ်ကန့ၣ် တဲဝဲဒၣ် ခ့ယုၢ်ဖိတဖၣ် ဘၣ်ဖှီၣ် လၢကလီကျိာ်န့ၣ် grow weak ခီပညီတၢ်လၢခ့ယုၢ်န့ၣ်န့ၣ် နမ့ၢ်ဆိကမိၣ်န့ၣ်န့ၣ် အကဲဆၣ်ဖိကီၢ်ဖိတကလုာ်လၢအဂံၢ်ဆူၣ်ဘါဆူၣ်, ဘျီဒုးအသၣ်ဝံၤလီၤဒိတညီညီဘၣ်, ဖဲတဲဒၣ်တၢ်သၣ်ဝံၤအသးသ့, ခ့ယုၢ်ဒူၣ်အံၤန့ၣ် မ့ၢ်ဆိကမိၣ်တဆံအသၣ်ဝံၤလီၤဒိတညီဘၣ်, ဆၣ်ဖိကီၢ်ဖိတၢ်ဘၣ်တ့တကလုာ်အံၤ အဝဲအဂံၢ်ဆူၣ်ဘါဆူၣ် အတခွ့အဃုအကၠီၤတၢ်ကညီၤတၢ် ခီပညီအဃုအီၣ်တၢ်ညီညီလီၤ. တၢ်ဘၣ်တ့တကလုာ်အံၤ အတမ့ၢ်တၢ်ဘၣ်တ့လၢအဂံၢ်စၢ်ဘါစၢ်ဘၣ်. လၢအဂီၢ်န့ၣ်န့ၣ် အတကြၢးလီၤဒိဘၣ်. အိၣ်ဒီးဂံၢ်ဂ့ၤဘါဂ့ၤ အဃုအီၣ်ဆၣ်ညီလီၤ. ဘၣ်ဆၣ်ဒီး ခ့ယုၢ်ဒၣ်လဲာ်န့ၣ်န့ၣ် ပှၤမ့ၢ်ထံၣ်အီၤ မ့ၢ်ဖျါလၢ အိၣ်ဒီးဂံၢ်တဘါ သၣ်ဝံၤလီၤဒိတသ့ဘၣ်နာ်က့န့ၣ်န့ၣ် လၢခ့ယုၢ်ဒၣ်လဲာ်န့ၣ် grow weak အဂံၢ်စၢ်ဘါစၢ်လီၤ. သ့ တၢ်သၣ်ဝံၤလီၤဒိသ့ နမ့ၢ်ဘၣ်ကွၢ်န့ၣ်န့ၣ် ကဲထီၣ်သးတသ့ဘၣ်, ကဲထီၣ်သးသ့ဒ်လဲၣ်နာ်က့ဒီး ခ့ယုၢ်ဒၣ်လဲာ် ကဲထီၣ်သးသ့နာ်က့ မ့မ့ၢ်ပှၤလၢအဃုယွၤန့ၣ်န့ၣ် ကဲထီၣ်သးတသ့ဘၣ်. ဖဲအံၤ မ့မ့ၢ်ပှၤလၢအဃုယွၤတဖၣ်အီၤဒ်န့ၣ် အတၢ်ဂ့ၤလၢအတန့ၢ်ဘၣ်န့ၣ် တအိၣ်နီတမံၤဘၣ်. မ့မ့ၢ်ပှၤလၢအဃုယွၤတဖၣ် အတၢ်ဂ့ၤလၢအတန့ၢ်ဘၣ်န့ၣ် တအိၣ်နီတမံၤဘၣ်. အဲၣ်ဒိး လံာ်စီဆှံအဲၣ်ဒိးထိၣ်သတြီၤဝဲဒၣ်တၢ်အိၣ်သးခံပာ် ပှၤလၢအဃုယွၤန့ၣ်န့ၣ် ဂံၢ်စၢ်လီၤဘါလီၤတန့ၢ်ဘၣ်. တၢ်တသၣ်ဝံၤအသး, တၢ်သၣ်ဝံၤအသးကဲထီၣ်သးတသ့ဘၣ်. မ့မ့ၢ်ပှၤလၢအဃုယွၤတဖၣ်န့ၣ် ဖဲအကွဲးလီၤညီဝဲလၢ တၢ်ဂ့ၤလၢတန့ၢ်ဘၣ်န့ၣ် တအိၣ်နီတမံၤဘၣ်. အဃိန့ၣ် ဟဲက့ၤဒၣ်လၢနဃုဆိယွၤ, နီၣ်ဂံၢ်တၢလၢနတၢ်အိၣ်မူန့ၣ် နဃုယွၤ, နတဘၣ်ဃုဝဲဒၣ်တၢ်မၤစၢၤတခါန့ၣ်ဘၣ်, နဃုဝဲဒၣ်ပှၤလၢအမၤစၢၤနၤတဂၤန့ၣ်, နတဘၣ်ဃုတၢ်ကူစါယါဘျါတခါန့ၣ်ဘၣ်, နဃုဝဲဒၣ်ပှၤလၢအကူစါယါဘျါနၤတဂၤန့ၣ်, နဃုဝဲဒၣ်လၢအနီၢ်ကစၢ်တဂၤန့ၣ်, လၢမ့ၢ်ဝဲဒၣ်ကစၢ်ယွၤ သူတၢ်ဆၢကတီၢ်ဒီးရ့လိာ်သးဒီး မးသဲခိၣ် 6 ဆၢဖိ 33, မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုဂီၢ်လီၤ. ဃုဆိကစၢ်ယွၤအဘီအမုၢ်လၢပတၢ်အိၣ်မူအပူၤ ပကဖးဒီးဖဲလံာ်ယိၤဘးနီၤ, လံာ်ယိၤဘးအခိၣ် 11 ဆၢဖိ 13 တုၤလၢ 19. နမ့ၢ်ကတဲာ်ကတီၤနသး, ခီပညီနမ့ၢ်ဟ့ၣ်လီၤနသးပာ်ပနီၣ်ဝဲဒၣ်တၢ်ဆၢကတီၢ်တခါအံၤ လၢကစၢ်ယွၤအဂီၢ်, နမ့ၢ်ကတဲာ်ကတီၤနသးဒီးယူာ်ထီၣ်နစုဆူယွၤအအိၣ်, အခီပညီ ဖဲလၢကလီကျိာ်န့ၣ်တဲဒၣ် if you devote your heart to him, နမ့ၢ်ဟ့ၣ်လီၤနသးဆူကစၢ်ယွၤအအိၣ်, ဟ့ၣ်လီၤတၢ်ဆၢကတီၢ်ဝဲန့ၣ်, ပာ်ပနီၣ်တၢ်ဆၢကတီၢ်ဝဲန့ၣ်, ပာ်ပနီၣ်ဝဲဒၣ်တၢ်ဂ့ၢ်တခါအံၤမ့ၢ်တၢ်ဂ့ၢ်လၢအရ့ဒိၣ် လၢနသးန့ၣ်ဆူကစၢ်ယွၤအအိၣ်န့ၣ်န့ၣ်, ဒီးယူာ်ထီၣ်နစုဆူယွၤအအိၣ်ဒီး တၢ်အၢမ့ၢ်အိၣ်လၢနစုပူၤဒီး ကွံာ်တ့ၢ်ကွံာ်ဆူအယံၤတက့ၢ်, ဒီးဒုးအိၣ်ဒုးဆိးတၢ်အၢတၢ်သီလၢနဒဲပူၤတဂ့ၤ. တုၤနုၤတစု နကမိးထီၣ်နမဲာ် အမဲာ်တအိၣ်ဘၣ်, ဒီးနကအိၣ်ခၢၣ်သနၢၣ်, ဒီးတပျံၤဘၣ်တၢ်ဘၣ်လီၤ. အဂ့ၢ်ဒ်အံၤ, နကသးပ့ၤနီၣ်နတၢ်ကိၢ်တၢ်ဂီၤ, ဒ်ထံလၢအယွၤလီၤကွံာ်, ဒ်သိးန့ၣ်နကသ့ၣ်နီၣ်က့ၤအီၤလီၤ. အခီပညီန့ၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ကလဲၤပူၤကွံာ်ဝဲဒ်သိးလီၢ်ထံယွၤလီၤ. တဘျီဂၤ တၢ်ကိၢ်တၢ်ဂီၤန့ၣ် ဟဲလီၤဒုးယွၤကွံာ်, နကသ့ၣ်နီၣ်ဘၣ်က့ၤအီၤလီၤကကန့ၣ်လီၤ. လဲၤပူၤကွံာ်သိးထံယွၤလီၤ လၢနတၢ်အိၣ်မူအပူၤ တၢ်ကိၢ်တၢ်ဂီၤဝဲန့ၣ်. ဆၢဖိ 17, ဒီးနသးသမူကထီၣ်လၢမုၢ်ထူၣ်အဖီခိၣ်လီၤ. နတၢ်ခံးန့ၣ် ကကဲထီၣ်ဒ်မုၢ်ဂီၤအသိးန့ၣ်လီၤ. နတၢ်အိၣ်မူန့ၣ် ကကပီၤထီၣ်, နတၢ်အိၣ်မူန့ၣ် ကကပီၤဒိၣ်န့ၢ်ဒံးမုၢ်ထူၣ်ဒံး တဲဒၣ် noonday, life will be brighter than noonday. နတၢ်အိၣ်မူန့ၣ် ကကပီၤထီၣ် ကပီၤထီၣ် ကပီၤထီၣ်ဒိၣ်န့ၢ်ဒံးမုၢ်ထူၣ်, ဒ်မုၢ်ထူၣ်ဒီးကပီၤရၢ်လံဒီး မ့ၢ်ယၤ, နတၢ်အိၣ်မူန့ၣ် ကကပီၤဒိၣ်ထီၣ်ဒိၣ်ထီၣ်. ဘျီဒုးတဲဝဲဒၣ် darkness will become like morning. တၢ်ခံးသူသ့ၣ်တဖၣ်န့ၣ် ကကဲထီၣ်လီၤသိးလၢဂီၤခီ, ဖဲအံၤကျိးထံဝဲဒၣ်လဲၣ်, နတၢ်ခံးန့ၣ် ကကဲထီၣ်ဒ်မုၢ်ဂီၤအသိးန့ၣ်လီၤ. ခဲခဲတၢ်လၢနဘၣ်ကွၢ်ဆၢၣ်မဲာ်လၢနတၢ်အိၣ်မူပူၤ, နထံၣ်ကျဲဟးထီၣ်တအိၣ်နီတဘိဘၣ်, အဖျါခံးလၢာ်ကၠီလံ လၢနတၢ်အိၣ်မူအပူၤန့ၣ်, ခဲခဲနမၤမတၤလဲၣ် ယတသ့ၣ်ညါဘၣ်. နကဲမိၢ်ပၢ်ဧါ, နကဲအဝဲဒၣ်ကၠိသရၣ်ဧါ, နကဲပဒိၣ်ဧါ, နကဲခိၣ်နၢ်ဧါ, နကဲသုးခိၣ်ဧါ, နကဲတၢ်အိၣ်ဖှိၣ်သရၣ်ဧါ, နကဲလီၤလီၤလၢ ပှၤဟးလၢကျဲကပၤ ခဲခဲအံၤ, မ့ၢ်မး နကဲပှၤလီၤလီၤလၢ တရ့လိာ်သးဒီးပှၤနီတဂၤလၢ နအိၣ်လီၤလၢဒၢးပူၤခါပူၤ, ဂီၤခီဒီး ဂဲၤဆၢထၢၣ်ဘိလီၤအီသံး, ဂီၤခီဒီး ဂဲၤဆၢထၢၣ်ဘိလီၤအီသံး, တယာ်တၢ်တဘၣ်လၢၤဘၣ်မ့ၢ် တၢ်အိၣ်မူဝံၤဘၣ်မၤယဲလဲၣ်. နာ်က့န့ၣ် နတၢ်အိၣ်မူခဲဖျါလီၤလၢတၢ်ခံးသူတၢ်ကပီၤတအိၣ်ဘၣ်, တၢ်မုၢ်လၢ်တအိၣ်ဘၣ်, နာ်က့န့ၣ် တၢ်လၢနဘၣ်မၤန့ၣ်အိၣ်လီၤလီၤလၢ နဘၣ်ဟဲဃုကစၢ်ယွၤအမဲာ်လီၤ. ဟဲရ့လိာ်သးဒီး ဟဲသူတၢ်ဆၢကတီၢ်ဒီး ဒီးနတၢ်အိၣ်မူန့ၣ် ကကပီၤထီၣ်ကပီၤထီၣ်ဒိၣ်န့ၢ်ဒံးမုၢ်ထူၣ်, နကထံၣ်တၢ်ရှဲထီၣ်ဂ့ၤထီၣ်, တၢ်ဒ်ကပီၤတၢ်မုၢ်လၢ်ဒ်အိၣ်အါထီၣ် လၢနတၢ်အိၣ်မူအပူၤ, တၢ်ထူၣ်ဖျဲးဒ်အိၣ်အါထီၣ် ဒီးတၢ်ခံး နတၢ်ခံးန့ၣ် တၢ်ခံးလၢနတၢ်အိၣ်မူန့ၣ် ကကဲထီၣ်ဂ့ၤ ဒ်မုၢ်ဂီၤအသိးန့ၣ်လီၤ. ဆၢဖိ 18 တုၤလၢ 19, ဒီးနကအိၣ်ဒီးနသူၣ်မံသးမံလီၤ. အဂ့ၢ်ဒ်အံၤ, တၢ်မုၢ်လၢ်န့ၣ်ကအိၣ်ဝဲလီၤ. မ့ၢ်လံ, နတကွၢ်တရံးဒီးအိၣ်ဘှံးခၢၣ်သနၢၣ်, နကမံလီၤစ့ၢ်ကီးဒီးတၢ်တမၤပျံၤဘၣ်နၤဘၣ်, ဒီးပှၤအါဂၤကကတိၤတၢ်မုာ်မုာ်ဒီးနၤလီၤ. အၤမ့ၣ်. အဝဲန့ၣ်ဘၣ်ဃးဒီး တၢ်ဃုဝဲဒၣ်ကစၢ်ယွၤအမဲာ်, တၢ်ရ့လိာ်သးဒီးကစၢ်ယွၤ, တၢ်ရ့လိာ်သးဘူးဘူးတံၢ်တံၢ်, တၢ်ထံၣ်ညီနုၢ် အိၣ်သကိးညီနုၢ်လိာ်သး, ဒီးတၢ်ဝဲန့ၣ် တုၤလၢနမ့ၢ်မၤအီၤ intimacy နတၢ်ရ့လိာ်သးဒီးကစၢ်ယွၤညီနုၢ် ယံာ်ထီၣ်ယံာ်ထီၣ်ယံာ်ထီၣ်လၢဒ်န့ၣ် အဝဲအကဲထီၣ်ဝဲဒၣ်တၢ်တခါလၢဒ်သိးလၢ ယကဘၣ်မၤကဒီးလံ ပှၤမၢဆူၣ်ဒီးယၤဒီးလံ တမ့ၢ်ယၤန့ၣ်လၢၤဘၣ်. အကဲသိးလၢ နကဘၣ်မၤလီၤ. နမ့ၢ်တမၤန့ၣ်န့ၣ် လီၤဒ်သိး နမ့ၢ်တထံၣ်ဘၣ်ကစၢ်ယွၤတနံၤညါဘၣ်န့ၣ် နတူၢ်ဘၣ်လီၤဂာ် တၢ်တလၢထီၣ်ပှဲၤထီၣ်ဘၣ်တခါ လၢနတၢ်အိၣ်မူအပူၤ နအဲၣ်ဒိး အကဲဝဲဒၣ် ကန့ၣ်နီၤ. ပကွၢ်ဒီးဝဲ တၢ်လၢပဘၣ်တဲအါထီၣ်န့ၣ် အိၣ်ဒံးတမံၤမံၤဧါ. တၢ်လၢ quality time တၢ်လၢတၢ်သူတၢ်ဆၢကတီၢ်ဒီး ကစၢ်ယွၤလၢအိၣ်ဒီးအလုၢ်အပှ့ၤ quality time န့ၣ်န့ၣ် ပှၤခံဂၤမ့ၢ်သူတၢ်ဆၢကတီၢ် quality time သူတၢ်ဆၢကတီၢ်လၢအိၣ်ဒီးအလုၢ်အပှ့ၤန့ၣ်န့ၣ် ပှၤတဂၤန့ၣ် တဲလီၤတပာ်လီၤတန့ၢ်ဘၣ်, ပှၤခံပာ်ကဘၣ်တဲသကိးတၢ်. နကဘၣ်တဲ ယကဘၣ်တဲ ယဟဲအဒိ ယအိၣ်ဒီးယမါခံဂၤ အနံၣ် 10 ထီၣ်ပူၤန့ၣ် okay ယတဲယမါ နၤန့ၣ်န့ၣ် နတဘၣ်တဲတၢ်နီတထံၣ်ဘၣ် နံၣ် 10 ထီၣ်ပူၤ ယကတဲတဂၤလဲၤလဲၤလီၤ. ယတအဲၣ်ဒိးကနၣ်နၤဘၣ်. နဆိကမိၣ်ဒ် ယတၢ်ရ့လိာ်သးဒီးယမါန့ၣ် အနံၣ် 10 ထီၣ်ပူၤန့ၣ် တၢ် intimacy တၢ်ရ့လိာ်သးတခါအံၤန့ၣ် အကကဲထီၣ်ယၤ တၢ်မၤနၢၤကအိၣ်ယၤလၢပနီၢ်ဒီမါဝၤတၢ်အိၣ်မူအပူၤ တအိၣ်ဘၣ်. ဘၣ်သ့ၣ်သ့ၣ်လၢ တကဲထီၣ်ဘၣ် စဲလဲၤတန့ၢ်လၢၤဘၣ်သ့ၣ် တၢ်တလိၣ်ထီၣ်ကဲထီၣ်ဘၣ်. တၢ် ယတဲတပာ်လဲၤလဲၤလီၤ အဝဲတန့ၢ်တဲဘၣ်ဘၣ်. တၢ်အိၣ်လၢအသးပူၤန့ၣ် ကဘၣ်တဲထီၣ်ပၠးဝဲ ဝဲပကနၣ် တၢ်အိၣ်လၢပသးပူၤတဲထီၣ်ပၠးဝဲဒီးအဝဲကနၣ် တၢ်ရ့လိာ်သးခံပၤန့ၣ် န့ၣ် အကဲဒၣ် quality time အဝဲတဂၤတဲ အဝဲဂၤကနၣ် အဝဲဂၤတဲ အဝဲဂၤကနၣ်. အဃိန့ၣ် ဖဲနဟဲသူတၢ်ဆၢကတီၢ်ဒီးကစၢ်ယွၤန့ၣ်န့ၣ် နဟဲရ့လိာ်သးဒီးအီၤ နဟဲဃုအမဲာ် နဟဲသူတၢ်ဆၢကတီၢ်ဒီးအီၤန့ၣ် ခီပညီ တမ့ၢ်ထဲန့ၣ်တဲလဲၤလဲၤတဲလဲၤလဲၤဘၣ်. ပှၤခရံာ်ဖိအါမး လီၤဒ်သိး okay တၢ်လိၣ်အိၣ်လံ ဘျီဒုးဆီလီၤဖိလၢကိးကစၢ်ယွၤ ကစၢ်ယွၤ မၤစၢၤယၤတၢ်တခါအံၤ တၢ်တခါအံၤ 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 okay တၢ်ဘျုးလီၤနီၤ ကစၢ်ယွၤ okay amen လၢကစၢ်ယ့ၣ်ၡူးခရံာ်မံၤယဃ့လီၤ အၤမ့ၣ်. ဘျီဒုးပာ်လီၤဖိထး bye bye ဘျီဒုးလဲၤကဒီး ဘျီဒုးမၤဒီး တနွံဟဲ ကိးဒီးဖိဒီးလံ ပၢ်ကစၢ်ယွၤ မၤစၢၤယၤတၢ်ခါအံၤ တၢ်ခါအံၤ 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 လၢကစၢ်ယ့ၣ်ၡူးခရံာ်အမံၤလီၤ အၤမ့ၣ် ပာ်လီၤဖိ bye bye ဘျီဒုးလဲၤ. ဘျီဒုးကဲတ့ၢ်ဝဲခရံာ်ဖိအနံၣ် 30, 40, 50 အတီၢ်ပူၤန့ၣ်န့ၣ် ကကအံၤလီၤ. တဲတဂၤလဲၤလဲၤလီၤ. တကနၣ်ကစၢ်ယွၤဘၣ်, တဆ့ၣ်နီၤသူတၢ်ဆၢကတီၢ်ဒီးကစၢ်ယွၤဘၣ်, တဟဲဃုကစၢ်ယွၤအမဲာ်ဘၣ်, တၢ်ရ့လိာ်သးဘူးဘူးတံၢ်တံၢ် ထံညီနုၢ် ဟဲအိၣ်သကိးညီနုၢ်လိာ်သးဒီးကစၢ်ယွၤတအိၣ်ဘၣ်. ဒီးနမ့ၢ်မၤယဲကန့ၣ် အတကဲထီၣ်ဘၣ်. တၢ်ရ့လိာ်သး relationship တခါန့ၣ်န့ၣ် အတဘၣ်ဂီၢ်ဘၣ်. အဃိန့ၣ်န့ၣ် တၢ်မ့ၢ်တၢ်တီ တနံၤညါအံၤ ပှၤကနၣ်တၢ်ဖိအဂီၢ် ဃုာ်ဒီးယနီၢ်ကစၢ်အဂီၢ်, တၢ်တခါအံၤန့ၣ် ယနၢ်ဟူ မ့ၢ်ဘၣ်တဲကဲဝဲခရံာ်ဖိအနံၣ် 30 ဘျဲၣ်န့ၣ်န့ၣ် စးထီၣ်ဟဲမူထီၣ်အံၤလၢယပူၤ, ဟဲမူထီၣ်ယပူၤဒိၣ်ထီၣ်ဒိၣ်ထီၣ်ဒိၣ်ထီၣ်န့ၣ်န့ၣ် ပူၤဝံၤကနံၣ်အံၤလံလီၤ. ပူၤဝံၤလီၤ ကနံၣ်အတီၢ်ပူၤအံၤ ဒီးဟဲဆူၣ်ထီၣ်ကယီကယီပူၤဝံၤကလါအတီၢ်ပူၤအံၤလီၤ. အဃိန့ၣ် အကဲတၢ်တခါလၢနကနၣ်လီၤတဘျီတသ့ဘၣ်, နဘၣ်ကနၣ်ဝ့ၤဝီၤဝ့ၤဝီၤ, အဝဲန့ၣ်ပနၢ်ဟူဖးယံာ်လဲၣ်, ပနၢ်ဟူဖးယံာ်လံ ပတၢ်အိၣ်မူပူၤနံၣ် 30 ဘျဲၣ်န့ၣ် ရ့လိာ်နသးဒီးယွၤတက့ၢ်, ပရူးနီၢ်ဆိကိးနံၤဒဲး, ရ့လိာ်သးဒီးယွၤတက့ၢ် ဒီးနအိၣ်မုာ်လီၤ န့ၢ်သးဒီးတၢ်ဂ့ၤကဘၣ်နၤလီၤ, ပရူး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 ထီဘိ နယီၤဒီး နကဘၣ်နၢ်ဟူနၢ်ဟူနၢ်ဟူတုၤလၢ အမူထီၣ်လၢနပူၤ, ကဲထီၣ်တၢ်နီၢ်ကီၢ်လၢနပူၤ ဒီးနစးထီၣ်မၤ, ဒီးမၤအီၤနီၢ်ကီၢ်ကီၢ် လူၤမၤပိာ်ထွဲအီၤ, ဒီးထံၣ်လၢတၢ်ဝဲအံၤမ့ၢ်တၢ်လၢအရ့ဒိၣ်နီၢ်ကီၢ်ကီၢ် တမ့ၢ်လီၤလၢရူးထီၣ်ကန့ၣ်ဒီးဝံၤဘၣ်. အဃိန့ၣ် ဘၣ်သ့ၣ်သ့ၣ်တၢ်ကစီၣ်တဂီၤညါအံၤ နကနၣ်လီၤတဘျီတန့ၢ် တန့ၢ်ဘၣ်. ယဟ့ၣ်ဂံၢ်ဟ့ၣ်ဘါနၤလၢက့ၤကနၣ်ဝ့ၤဝီၤဝ့ၤဝီၤဝ့ၤဝီၤ, တုၤဃ့လၢယွၤသးစီဆှံကမၤတၢ်လၢနတၢ်အိၣ်မူအပူၤ, ပှၤလၢအသိၣ်လိနၤ ပှၤလၢဆီတလဲနတၢ်အိၣ်မူန့ၣ် မ့ၢ်ဝဲဒၣ်ယွၤသးစီဆှံကစၢ်လီၤ, တမ့ၢ်ဝဲဒၣ်ယၤဘၣ်. နကနၣ်န့ၣ်န့ၣ် တမ့ၢ်လၢ ယသိၣ်လိနၤ ယဆီတလဲနၤဘၣ်. လၢယွၤသးစီဆှံအီၤ အသိၣ်လိနၤ, အဒုးသ့ၣ်နီၣ်နၤ, တၢ်လၢအပူၤကွံာ် တၢ်လၢဘၣ်ထွဲဒီးနတၢ်အိၣ်မူခဲအံၤ, ဒီးအဝဲမၤတၢ်လၢနတၢ်အိၣ်မူအပူၤ, မၤတၢ်လၢနသးပူၤ, ဒီးဆီတလဲနၤ, နဲနမူနဒါအီၤဒ်န့ၣ်န့ၣ် နကနၣ် နပာ်လုၢ်ပာ်ပှ့ၤဝဲဒၣ်ကစၢ်ယွၤကလုၢ်ကထါ, ကစၢ်ယွၤတၢ်သိၣ်လိသီလိနီၤ. ကွၢ်ဒီးဝါထံနီၤ, တၢ်လၢအဂၤအိၣ်ဒံးတမံၤမံၤဧါ. Okay နီၤ, လၢလီၢ်ခံကတၢၢ်န့ၣ်န့ၣ် အဲၣ်ဒိးဒုးသ့ၣ်နီၣ်လီၤယသးလၢ ပဘၣ်ဟဲဃုဒၣ်ကစၢ်ယွၤအမဲာ်နီၤ, တဘၣ်ဃုဒၣ်ကစၢ်ယွၤအစုဘၣ်. ပှၤအါမးဃုကစၢ်ယွၤအစုနီၤ, ဃုဝဲဒၣ် ပှၤလၢအမၤစၢၤနၤတဂၤန့ၣ် တဘၣ်ဃုတၢ်မၤစၢၤတခါန့ၣ်ဘၣ်. ဃုဝဲဒၣ် ပှၤလၢအကူစါယါဘျါနၤတဂၤန့ၣ် တဘၣ်ဃုဝဲဒၣ်လၢတၢ်ကူစါယါဘျါတခါန့ၣ်ဘၣ်. မ့ၢ်ကျၢၢ်တံၢ်ဒၣ်အံၤဟီဒုဒီး ဟဲဃုကစၢ်ယွၤ, ဟဲဃုကစၢ်ယွၤအမဲာ်, သူတၢ်ဆၢကတီၢ်ဒီး ဟဲအအိၣ်သကိးကိးနံၤဒဲး, ရ့လိာ်သး, ညီနုၢ်လိာ်သး ဘူးတံၢ်တံၢ်ကိးနံၤဒဲး, ဟဲသးဝံၣ်စံးထီၣ်ပတြၢၤ, ဟဲဂံၢ်ထီၣ် အတၢ်မၤဂ့ၤလၢနတၢ်အိၣ်မူအပူၤဒီး ဟဲစံးဘျုးအီၤတနံၤတနံၤလၢနတၢ်အိၣ်မူအပူၤ ဖဲနဟဲထံၣ်လိာ်သးဒီးအခါ, ဘျီဒီးကနၣ်အီၤ, ဆ့ၣ်နီၤလၢအကလုၢ်ကထါအပူၤ, အိးထီၣ် မ့မ့ၢ်ဒီးအိးထီၣ် တၢ် တုၤနဖးကလုၢ်ကထါဝံၤလၢဒ်န့ၣ် အိးထီၣ်တၢ်ဒ့ကဖီကဖီ တၢ်ဒ့ piano, လၢဒ်ဒီး အိၣ်ကစုကစု အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤအ presence လၢကစၢ်ယွၤအမဲာ်ညါ, ဒီးကနၣ်ကစၢ်ယွၤကလုၢ် ကတိၤတၢ်ဒီးနၤ, တၢ်ကလုၢ်န့ၣ်န့ၣ် ခဲလၢာ်န့ၣ်န့ၣ် အိၣ်ဒီးကစၢ်နနၢ်ဟူသ့နီၤ. ပှၤတနီၤတဲဒၣ် သးတနၢ်ဟူကစၢ်ယွၤကလုၢ်လဲၣ်, နနၢ်ဟူသ့ဒ်လဲၣ်နီၤ, ပှၤတဂၤဟဲစးသရၣ်တဂၤန့ၣ်, ဘျီဒုသရၣ်န့ၣ် တဲအီၤမ့ၢ်ပၠးလ့ၣ်, နတဲလၢနနၢ်ဟူကစၢ်ယွၤကလုၢ်ဘၣ်ဒီး မ့မ့ၢ်မုၣ်ကီၤလံၢ်အကလုၢ်နနၢ်ဟူမ့ၢ်န့ၣ်, မုၣ်ကီၤလံၢ်အကလုၢ်လၢ အမ့ၢ်ဝဲဒၣ်တၢ်လံၣ်တၢ်လီဒီးနနၢ်ဟူမ့ၢ်န့ၣ်, မုၣ်ကီၤလံၢ်အကလုၢ်လၢမ့ၢ်တၢ်လံၣ်တၢ်လီဒီးမတၤလီၤ, ကစၢ်ယွၤတအဲၣ်နၤဘၣ်, ကစၢ်ယွၤတပျၢ်နတၢ်ကမၣ်ဘၣ်, နမၤတန့ၢ်ဘၣ်, နဘျါတသ့ဘၣ်, နကမၣ်တူာ်တန့ၢ်ဘၣ်, နမၤနၢၤတၢ်တသ့ဘၣ်, နကကဲပှၤပျဲၢ်လီၤ. တၢ်ကလုၢ်ဒ်န့ၣ်န့ၣ် ဟဲလၢမုၣ်ကီၤလံၢ်လဲၣ်လဲၣ် နနၢ်ဟူမ့ၢ်န့ၣ်, အဝဲဟဲတဲသရၣ်န့ၣ်လၢ သးတနၢ်ဟူကစၢ်ယွၤကလုၢ်လဲၣ်, လၢသရၣ်ဂၤန့ၣ်တဲအီၤလၢဒီး မ့ၢ်ပၠးလဲၣ်, မုၣ်ကီၤလံၢ်ကလုၢ်ဒီးနနၢ်ဟူမ့ၢ်န့ၣ်, ကစၢ်ယွၤကလုၢ်ဒီးနကဘၣ်နၢ်ဟူ, နဘၣ်နၢ်ဟူသ့ဝဲဒီး, အဃိန့ၣ်န့ၣ် နနၢ်ဟူကစၢ်ယွၤကလုၢ်သ့, နအိၣ်ဘှ့ၣ်အိၣ်ဘှီၣ်ကလာ်လၢအမဲာ်ညါ, ဒီးကနၣ်အီၤ, ဒီးနကနၢ်ဟူအီၤ, ဟဲဃုအီၤ, ဟဲရ့လိာ်သးဒီးအီၤ, ဟဲဃုအမဲာ်. တနံၤညါအံၤ ပကတဲဘၣ်ပှဲၤပှဲၤနီၤ, တၢ်မၤလိဘၣ်ဃးဒီးအိၣ်မူပှဲၤဒီးတၢ်မၤနၢၤ, ကမ့ၢ်ဝဲဒၣ်လွံၢ်ခါတခါ, လွံၢ်ခါတခါဒီးပကစးတဲအါထီၣ်ခါဆူညါ, ပကစးမၤလိအါထီၣ်ခါဆူညါ, ဒီးတၢ်ဂ့ၢ်ခိၣ်တီတနံၤညါန့ၣ် ဟဲဃုဝဲဒၣ်ကစၢ်ယွၤအမဲာ်. တၢ်ဘျုး မ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.